ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လိာ်ကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်ဒုး အကူးဒိၣ်ဘၣ် အိၣ်ဒၣ်ထဲတကူးဖိလီၤနၤနီၤ. အဃိန့ၣ် အခိၣ်တီဒုး ယယူၢ်တၢ်မံၤလၢ မိဆိဖးဒိၣ်ဖးဒံးနၤနီၤ. တၢ်လၢမိဆိဖးဒိၣ်ဖးဒံးန့ၣ် အတဲဝဲဒၣ်ခီဖျိအမါန့ၣ် အိၣ်တဆူၣ်တချ့ဘၣ်. အဃိန့ၣ် လိၣ်ဘၣ်ကျိၣ်လိၣ်ဘၣ်စ့ အဃိန့ၣ်ဒီး မ့ၢ်ကမၤဝဲဒ်လဲၣ် တၢ်ဂ့ၢ်တၢ်ကျိၤန့ၣ် အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်. ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီ သဝီဖိအိၣ်ဝဲဒၣ်တဖျၢၣ်, သဝီဖိတဖျၢၣ်န့ၣ် အိၣ်သူၣ်လီၤသးလၢနံၤခိၣ်ပှၢ်လၢ်ကျါနၤဧၢ. အဃိန့ၣ် တၢ်တဲဝဲဒၣ်တၢ်လၢသဝီတဖျၢၣ် နမ့ၢ်ကလဲၤလၢသဝီဖးဒိၣ်ဘူးဒီးလၢဝ့ၢ်တကပၤန့ၣ် နကဘၣ်လဲၤဒၢးလ့ၣ်န့ၣ် တၢ်တဲဝဲပှၤဘူးကအိၣ်ညါဒီဒီနံၤတခီနၤ. အဃိန့ၣ်ဒီး တဘျီတခီၣ် ပှၤကညီလၢအိၣ်လၢခူပူၤဝ့ၢ်ပူၤဘူးဒီးလၢသဝီဖးဒိၣ်သ့ၣ်တဖၣ်န့ၣ် အဝဲသ့ၣ်ကဟဲထီၣ်လၢသဝီဖိ လၢမိဆိဖးဒိၣ်ဖးဒံးအသူဒူအသဝီန့ၣ် တၢ်တဲဝဲဒၣ် တနီၤနီၤဟဲမၢလီၤဘၣ်ဃးလၢဘီသိၣ်ဘ့ၣ်အိၣ်က့ၤ, ဘၣ်ဃးလၢတၤဃိတၤဃီနၢၤ မ့ၢ်ကဆီမ့ၢ်တၢ်ဖိတၢ်လံၤမံၤတမံၤ မ့ၢ်ကသံၣ်ကသီ မ့ၢ်ကသံၣ်ဘ့ဒီး သ့ၣ်ဂံၢ်ဝၣ်စဲးသ့ၣ်တဖၣ်န့ၣ် ကဘၣ်ဟဲထီၣ်လၢမိဆိဖးဒံးအဒူသဝီန့ၣ်. အဃိန့ၣ် တၢ်တဲဖဲမိဆိဖးဒံးအဒူသဝီဒီး မ့ၢ်ဘၣ်ဃးလၢမိဆိဒီး ပှၤအိၣ်တဘျုးဂၤညါက့ၤနၤ. ဘၣ်ဆၣ်သနာ်က့န့ၣ် အတကဲလၢပှၤပာ်ပနီၣ်ဝဲဒၣ် မိဆိဖးဒိၣ်လၢဒိၣ်လီၤကတၢၢ် အိၣ်ဒီးအတၢ်အူတၢ်ပီ အိၣ်ဒီးအတၢ်သ့တၢ်ဘၣ်န့ၣ် ကဲဒၣ်မိဆိဖးဒံး, မိဆိဖးဒံးနၤ. မိဆိဖးဒံးဒီးအသးနံၣ်န့ၣ် တၢ်တဲဝဲဒၣ်ခဲန့ၣ် ကအိၣ်ဒၣ်နံၣ် 40 46 နံၣ်ဒ်အိၣ်လံနၤဧၢ. အိၣ်ဒၣ်ဒီးအမါန့ၣ် တၢ်တဲစးထီၣ်မ့ၢ်လၢထီပှၢ်န့ၣ် အဒံၣ်အဖိဖိတအိၣ်နီတဂၤ အိၣ်ဝဲဒၣ်အမါခံဂၤန့ၣ် မ့ၢ်လိၣ်လၢအမါဟါ မ့ၢ်လိၣ်လၢအဝၤ မ့ၢ်ထီၣ်ဒံၣ်ထီၣ်ဖိတနံၣ်အီၤဒီး ကလိၤတကၠိကၠိဧါဒီး အဃိန့ၣ် မိဆိဖးဒံးန့ၣ် တၢ်တဲလၢအနီၢ်ဆံးခါခါန့ၣ် တၢ်တဲဒၣ်အိၣ်ဒၣ်ဒီးအပၢ်, အပၢ်န့ၣ်ကဲဒၣ်မိဆိဖးဒိၣ်လၢအိၣ်ဒီးတၢ်အူတၢ်ပီ. အဃိန့ၣ် မ့မ့ၢ်မိဆိဖးဒံးန့ၣ် မၤလိဝဲဒၣ်တၢ်အူတၢ်ပီလၢအနီၢ်ဆံးခါဒီးအပၢ်န့ၣ် တၢ်တဲမၤလိဝဲဒၣ်ပၢၢ်တုၤလၢအသ့ထီၣ်ဘၣ်ထီၣ်ခဲလၢာ်ခဲဆ့ယီၢ်ပၢ်ခီလီၤန့ၢ်ဘျီဒီး အပၢ်န့ၣ်သူၣ်က့သးပှၢ်ဒိၣ်ထီၣ်လၢပကတဲမးလၢ အခိၣ်လီၤဘၢန့ၢ်အီၤနၤနီၤ. အဃိန့ၣ် အိၣ်ဒၣ်က့ၤမိဆိဖးဒံးတဂၤလီၤ. အမိၢ်တအိၣ်လၢၤဘၣ်, အပၢ်တအိၣ်လၢၤဘၣ်, ဘၣ်ဆၣ်သနာ်က့ အိၣ်ဒၣ်ဒီးအမါခံဂၤန့ၣ် တဘျီန့ၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ. မ့မ့ၢ်လၢပှၤဒူဖိတဝီဖိဖဲန့ၣ်တနီၤနီၤဒီး အါတက့ၢ်လၢအဝဲသ့ၣ်သ့ၣ်န့ၣ် လုၢ်လီၤသးသမူလၢတၢ်ဖံးတၢ်မၤအီၣ် တၢတၢကတၢၢ်တခါဒီး တၢ်ဖဲးအီၣ်ဃုာ်ဖဲးအီၣ်သံး တၢ်ထူဆံးထူပှဲၤ တၢ်သူၣ်အီၣ်ဖျးအီၣ် ဒီးသူၣ်ဒီးဘုၣ်ဒီးတၢ်ဖိတၢ်လံၤဖိတစဲးဖိတမှဲးဖိ တမ့ၢ်ဖဲခံခါတခါန့ၣ် တနီၤနီၤန့ၣ် တုၤလၢမ့ၢ်ချုးမ့ၢ်ဒါလၢဃုာ်ပူၤလၢသ့ၣ်ပူၤ တနီၤနီၤန့ၣ်လဲၤဃုအီၣ်ဃာ်ဝဲတၢ် ဒၣ် အဃိန့ၣ် မၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်တဲဘၣ်ကဒီးတဘျီန့ၣ် မိဆိဖးဒံးန့ၣ် ပှၤတိၢ်နီၣ်ဘၣ်ဒီးတၢ်ကိၢ်တၢ်ဂီၤလံ. မိဆိဖးဒံးန့ၣ် ဘၣ်မနုၤတၢ်တတီၤညါအံၤန့ၣ် အမါန့ၣ်အိၣ်တဆူၣ်အိၣ်တချ့ဘၣ်, အတၢ်ဆိက့ညါ တဲကၠီၣ်မဲာ်ကၠီၣ်နါတဖးဘၣ်. ပှၤမိဆိဖးဒံးဒီးသူၣ်ဘၣ်ဖှီၣ်သးဘၣ်ဖှီၣ်လၢလိၤ ကူစါယါဘျါဒ်တၢ်တဲဝဲဒၣ်ဃုဒ်ကျဲဒ်အဘိတဖးဘိယဲနၤဧၢ. ပှၤနၤတဘျီဒီးပှၤဒူဖိတဝီဖိတနီၤနီၤန့ၣ် တၢ်တဲဒီးဟ့ၣ်ဂံၢ်ဟ့ၣ်ဘါမိဆိဖးဒံးန့ၣ် တၢ်မိဆိဖးဒံးအလၢညါပူၤကွံာ်အီၤဒီး လဲၤဃုအီၣ်ဃာ်တၢ်ပှဲၤဘိလီၤလဲၣ်. ဟဲက့ၤန့ၣ် အါတက့ၢ်လၢတၢ်မံၤလၤညၣ်ပာ်လီၤ. မ့ၢ်ပာ်န့ၣ် နီၤလီၤအီၣ်ပှဲၤဒၣ်ပှၤဒူဖိတဝီဖိ ပာ်ဝဲဒ်သိးဒီပုၢ်ဒီဝဲၢ်န့ၣ်. အဃိန့ၣ် ပှၤဟ့ၣ်ဂံၢ်လံ တၢ်တဲအဒိၣ်ဖု ပှၤနၤနမါဒ်အိၣ်တဆူၣ်အိၣ်တချ့ ပှၤန့ၣ်တသီခံသီလံမ့ၢ် ဘၣ်မနုၤဃိလၢ နတလဲၤလီၤစၢၤလၢခိပူၤလၢဝ့ၢ်ပူၤလၢသဝီဖးဒိၣ်လၢန့ၣ်တကပၤလဲၣ်. ဘၣ်မနုၤလဲၣ်န့ၣ် ပကတဲမးလၢကသံၣ်သရၣ်သ့ၣ်တၢ်ပၠ့ၤစံးဘၣ်ဃးလၢတၢ်လဲၤထီၣ်လဲၤထီဒီးအိၣ်ထီၣ်ယဲၢ်မၢ အဃိန့ၣ် ဆိကမိၣ်ဒံးဘၣ်ဒီးကူစါယါဘျါနမါန့ၣ်ကဘျါနၤ. ပှၤမိဆိဖးဒံးတၢ်တဲအီၤမၤတဘၣ်ဘၣ် ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ် ယအဲၣ်ဒိးလဲၤဆှၢက့ၤ ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢပှၤသးဝဲဒၣ်သးကျိာ်တအိၣ်သးစဲတအိၣ်ဘၣ် လၢန့ၣ်ဒီး ပှၤတဲဝဲဒၣ်လၢလဲၤထီၣ်တၢ်ဆါဟံၣ်ဖဲန့ၣ် ကသံၣ်ကသီသ့ၣ်မတၤ အဘူးအလဲသ့ၣ်မတၤပှဲၤဒိၣ်တၢ်မး. ပှၤဒီးပှၤဒူဖိတဝီဖိသ့ၣ်မတၤဒီး ကွၢ်ဒီးမ့ၢ်ဒ်မ့ၢ်ယဲနၤ တၢ်မၤကမၤစၢၤဝဲသ့ၣ်ဒီး ကျိာ်တအိၣ်စဲတအိၣ်ယဲဘၣ် တၢ်ပှၤကညီလၢကစၢၢ်ခိၣ်ကလိကျါတၢ်ကန့ၢ်တဘၣ်ဘၣ်ကန့ၢ်တဆံဆံ တမ့ၢ်လၢတၢ်ညီယဲဘၣ်. မိဆိဖးဒိၣ်အဝဲဒၣ်ဖးဒံးန့ၣ် ဖးတံၢ်ဖးဒံးန့ၣ် ပှၤတၢ်တဲစိလီၤခိၣ်ဒီးဝဲတူၢ်ဆါသးဒီးကွၢ်ထွဲဝဲမါတနံၤဘၣ်တနံၤ တသီဘၣ်တသီနၤ. တၢ်ဆၢကတီၢ်န့ၣ် လဲၤတရဲးသးန့ၣ် ကပှဲၤထီၣ်ဖဲန့ၣ် ခံသီသၢသီ ပှၤဘၣ်ကဒီးတနံၤဒီးယဲ တၢ်ပိာ်ခွါအိၣ်ဒီးတဂၤယဲနၤဧၢ. တၢ်ပိာ်ခွါန့ၣ် တၢ်တဲဒၣ် ပမ့ၢ်တဲလၢအိၣ်လၢသဝီဖးဒိၣ်ဘူးဒီးလၢဝ့ၢ်တကပၤဒီး ကဲဒၣ်ပှၤကညီလၢပှၤမၤသံအီၣ်သံမုၢ်မုၢ်နီၢ်နီၢ်လီၤ. ကျိၣ်အိၣ်စ့အိၣ် ပမ့ၢ်တဲတၢ်ကတိၤလၢသ့ၣ်ခိၣ်နာ်က့ ပတဲသ့လီၤနၤ. တၢ်ပိာ်ခွါတဂၤန့ၣ် တၢ်ဝဲတၢ်ဟဲဝံဒၣ်ထဲတဖျၢၣ် တၢ်တနံၤန့ၣ် တၢ်ဟဲငါဝဲဒၣ်လ့ၣ်န့ၣ် ဟဲဒၢးလ့ၣ်တုၤလၢမိၤဆိဖါဒံၣ်အဒူအတဝီန့ၣ် ဟဲလီၤတုၤဘ့ၣ်ဒူပူၤတဝီပူၤန့ၣ် ဟးလူၤငါဝဲဒၣ်မိၤဆိနၤဧၢ. ဟးလူၤငါဒၣ်မိၤဆိလၢ ဘၣ်ဃးကလဲၤဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ်အကိာ်ပူၤန့ၣ် တၢ်မၤဒ်န့ၣ် တၢ်ပိာ်ခွါတဂၤဒ်ဝဲတကိးဖျါဝဲမံၤသၣ်ဘၣ်. အပိာ်ကိးလၢတၢ်ပိာ်ခွါတဂၤဖိဒိၣ်တဂၤဝံၤလီၤ. တၢ်မၤသးနံၣ်တကိးဝဲ 26, 27 ယဲၢ်လံ. တၢ်ပိာ်ခွါတဂၤန့ၣ် တၢ်တဲဒၣ်ပှၢ်လဲၤလီၤဖဲမိၤဆိဖါဒံၣ်ဒူပူၤတဝီပူၤန့ၣ် ဟးလူၤကးမိၤဆိလၢတၢ်ကလဲၤဆှၢလၢဝဲဒၣ်ပှၢ်ဖးဒိၣ်ဖဲန့ၣ်တဘ့ၣ်န့ၣ်အကိာ်ပူၤန့ၣ် ဘၣ်ဒီးတၢ်လဲၤတၢ်က့ၤ လိၣ်ဘၣ်တၢ်ဒုးကအိၣ်တကၠိကၠိနၤ. လဲၤငါဝဲဒၣ်ပှၤဒူဖိတဝီဖိန့ၣ် ငါဝဲကျိၣ်ဖိစ့ဖိဒုးတၢ်တဲဒၣ်ပှၢ်အပှ့ၤဖးဒိၣ်ညါနၤ. ပှၤဒူဖိတဝီဖိတနီၤနီၤ တၢ်တဲအီၤဖိဒိၣ်ဧၢ တဲဝဲဒၣ်ပလဲၤတဘူၣ်ဘၣ် တဲဝဲဒၣ်တၢ်လီၢ်တၢ်ကျဲတတီၤန့ၣ် တၢ်လီၢ်ဆူၣ်ရၤမး အိၣ်ခဲန့ၣ်တၢ်ဒူတၢ်ကိၤလီၤ တဲဝဲဒၣ်. တၢ်လီၢ်တတီၤန့ၣ် ပာ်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  မ့မ့ၢ်ဒ်သိးလၢမိၤဆိမုၢ်ဆ့ၣ်မုၢ်ဂီၤဒီး တနီၤနီၤဒီးလဲၤဒီးတဟဲက့ၤဘၣ်လၢၤဘၣ်. မ့ၢ်ဟဲက့ၤဘၣ်နာ်က့သ့ၣ် တနီၤနီၤဟဲက့ၤပျုၢ်ထီၣ်တြီထီၣ် တနီၤနီၤဆိးက့ဆါဘီ ဟဲက့ၤတုၤသံကဒီးမးဒီးအိၣ်ကဒီးတနီၤက့ၤ. ပှၤလဲၤစုနၤတဘူၣ်ဘၣ်, လဲၤစုနၤတဘူၣ်ဘၣ်နၤ. ပှၤတၢ်တဲဝဲဒၣ်တၢ်ပိာ်ခွါနာ်က့သ့ၣ် တဟ့ၣ်ဆူယုၢ်ဘၣ်, ဂုာ်ကျဲးစၢးဃုဝဲဒၣ်ဘ့မိၤဆိန့ၣ် ဖဲသဝီတဖျၢၣ်အပူၤဒီး မိၤဆိဒီး အိၣ်တဘျုးဂၤညါ, လဲၤတဘူၣ်တဂၤဒီးလဲၤကဘၣ်ဘူၣ်တဂၤ, ပှၤဟးလူၤဃုဝဲတဂၤဝံၤတဂၤ, တဂၤဝံၤတဂၤ ပှၤယံာ်လၢဃုဝဲတဘၣ်လီၤနၤဧၢ, ဃုတဘၣ်လီၤလၢန့ၣ် တၢ်ပိာ်ခွါန့ၣ်မဲာ်သၣ်လီၤမှဲၤနၤဧၢ, တဘျီန့ၣ်မုၢ်ဂၤအိၣ်ဒီးလၢတၢ်ဘၢၣ်စၢၤရၤဘၣ်လၢအဝဲဃာ်ဝဲဒၣ် ဘုဘ့ၣ်ခၣ်သးဖဲကီၢ်လဲၢ်ပူၤနၤဧၢ, တၢ်တဲအီၤဖျီၣ်ဖိဒိၣ် တၢ်န့ၣ်နကလဲၤက့ၤဖျီၣ်တံၤတဲ မုၢ်ဂၤတဲ, ပှၤနၤတၢ်တဲမုၢ်ဂၤဧၢ ဒီးယဟဲဖဲနသုဒူသုတဝီဒီး ယနၢ်ဟူလၢမိၤဆိဒုးအိၣ်တဘျုးဂၤညါ, အဃိန့ၣ် ယဆိကမိၣ်သးဒီး ယကဟဲငါဝဲမိၤဆိနီတဂၤဧါ, တုၤနကငါမိၤဆိဒီး နကလဲၤဖဲလဲၣ်တတီၤလီၤဖိဒိၣ်, ယကလဲၤလၢပှၢ်ဖဲန့ၣ်ဖဲန့ၣ် ကိးပၠးလၢပှၢ်မံၤပှၢ်သၣ်ပှၢ်ဖးဒိၣ်တဘ့ၣ်န့ၣ်, ဒီးတၢ်တဲအီၤဖိဒိၣ်ဧၢ နမ့ၢ်လဲၤလၢပှၢ်ကၢ်ဃၢၤဒုးဘၣ်ဒီးပှၤလဲၤစၢၤနၤကဘူးနၤ ဒီးနမၤလၢပှၢ်ဖးဒိၣ်တဘ့ၣ်န့ၣ်ဒုး ပှၢ်ဝ့ၢ်ဘၣ်ဒီးပှၤလဲၤစၢၤနၤတဘူၣ်ဘၣ်, ပှၤဒူဖိခနဲတၢ်ဒူတၢ်ကိးတၢ်အၢတၢ်သီလဲၤလဲၤလီၤဒီး, ဒီးတမ့ၢ်ဘၣ်တၢ်တဲအီၤမုၢ်ဂၤ, ဒီးနသုဒူသုတဝီမိၤဆိလၢဒူဒူကိးကိးလၢဖဲဖျဲး တအိၣ်နီတဂၤအီၤနၤဧါ, ဒီးမ့ၢ်န့ၣ်န့ၣ် ကွၢ်တကုာ်လၢာ်လံအီၤတဝီပူၤအံၤ, ဒီးလၢာ်ဒုးလၢာ်လံတဲဝဲ တထံၣ်နီတဂၤဘၣ် ဒီးတၢ်တဲအီၤဖိဒိၣ်, တၢ်မၤအိၣ်ဒံးအိၣ်ဒံးတဂၤဒံးမး, မိၤဆိဖါဒံၣ် မိၤဆိဖါဒံၣ်န့ၣ် နမ့ၢ်နလဲၤဘၣ်လၢဟံၣ်ဝံၤလံဧါ, လဲၤဘၣ်လၢဟံၣ်ဒံးဘၣ်တဲဝဲ, ဒီးဟံၣ်အိၣ်ဖျီၣ်, အံၤ နလဲၤပၠးကျဲတၢ်တဖျၢၣ်အံၤန့ၣ် လၢတၢ်ကတီၢ်ထံးန့ၣ် ဒုးဒၣ်အိၣ်ဒီးဟံၣ်ဖိတဖျၢၣ်န့ၣ်, အကဲဒၣ်မိၤဆိဖါဒံၣ်အဟံၣ်လီၤ တၢ်တဲအီၤ, တမံၤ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 ဒီး နလဲၤတဲသကိးတၢ်လီၤန့ၣ်, တဲကတၢၢ်ဒီးတၢ်ပိာ်ခွါန့ၣ် ထိထီၣ်ခိၣ်လၢတဝီကတီၢ်ထံးဒီးလဲၤယလီၤနၤ တဘျီန့ၣ် အဝဲလဲၤတလဲၤ, လဲၤတလဲၤနၤ, အဝဲလဲၤတုၤလၢမိၤဆိဖါဒံၣ်ဟံၣ်ခီၣ်ထံးလၢကိး ဝ့ၢ်ဖါတံၢ်, ဝ့ၢ်ဖါတံၢ်, ပှၤမိၤဆိဖါဒံၣ်န့ၣ် ကိးဆၢဧၢ, ဒီးဘျီမၤနၤလီၤတၢ်တဲအီၤ, ဖါတံၢ်, မၤနီတမံၤဝဲလဲၣ် ဒ်တဲ အံၤဒီး ပှၢ်နမုၢ်ဂၤဒီးအိၣ်တဆူၣ်တချ့ဘၣ်, တၢ်မၤတသ့မၤတဘၣ်ဘၣ်ဒီးကျိၣ်ဖိစ့ဖိတဘၣ်ဂီၢ်ဘၣ်ဘၣ်, အံးထွဲကွၢ်ထွဲနမုၢ်ဂၤယလီၤမး, လဲၤလဲၤက့ၤက့ၤလဲၤဖံးလဲၤမၤဃုာ်အီၣ်ဃးဒီးတသ့တဲဝဲဒၣ်, ဒီးမတၤတဂၤလီၤ, တမံၤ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 ဒီးဟဲထီၣ်လၢဟံၣ်ပူၤဒီး တဘျီန့ၣ်အဝဲလဲၤထီၣ်ဝဲဟံၣ်ပူၤနၤ, လဲၤထီၣ်ဝဲဟံၣ်ပူၤန့ၣ် ထံၣ်ဝဲဒၣ်ဖဲဖါတံၢ်တဂၤန့ၣ် တၢ်တဲဝဲဒၣ် အကအိၣ်ဒၣ် 46 ဝၤကညီညါပှၢ်တၢ်ဖးဒိၣ်ဖိလံ, အတၢ်န့ၣ်ကဲဒၣ်ကဲဒၣ်လီၤယူးယီၣ်ပာ်ကဲလီၤ ဖါတံၢ်ဖါဒံၣ်န့ၣ်, တၢ်မၤကွၢ်ထွဲအမါန့ၣ် အမါန့ၣ်တၢ်မံနီၤက ဒီးကၠီမဲာ်ကၠီနါတဖးဘၣ်, မၤန့ၣ်မ့ၤချီမးတဘျီခီန့ၣ် အီၣ်တနုာ်ယူၢ်တနုာ်ဘၣ်နၤ, ဒီးတၢ်တဲအီၤဖျီၣ် ဖါတံၢ်, မုၢ်ဂၤဆိးက့ဖးယံာ်လံဧါ ဆိးက့ဒ်န့ၣ်တတီၤဖိလံ တၢ်တဲအီၤဖိဒိၣ်, ဒီးဘၣ်မံမံၤအီၤနၤဒ်တဲ ဒီးတံၤဘၣ်ထံၣ်ဝဲနၤနီတဘျီဘျီလဲၣ်, နမဲာ်သီနၢ်သီနအိၣ်ဒီးတၢ်လီၢ်တၢ်ကျဲဖျီၣ်ဖိဒိၣ်, သးဝဲဒၣ်သးအိၣ်ဘူးဒီးလၢဝ့ၢ်ပူၤလၢန့ၣ်တကုာ်န့ၣ်ဟီ, ဒီးယဟဲဘ့ၣ်ဒူပူၤတဝီပူၤဒီး ပှၢ်ကဟးဃုမိၤဆိလဲၤလိၤ ကဟးလူၤငါပှၤညီ, ပှၤလဲၤစၢၤအနီတဂၤဘၣ်တဲဝဲ ဒီးတၢ်တဲအီၤဖိဒိၣ် နကလဲၤကက့ၤဖဲလဲၣ်, ကလဲၤလၢပှၢ်ဖးဒိၣ်ဖဲန့ၣ်တဘ့ၣ်န့ၣ် ကိးပၠးတၢ်မံၤတၢ်သၣ်, ပှၢ်နၤတၢ်တဲအီၤဖိဒိၣ်ဧၢ, တၢ်လီၢ်တၢ်ကျဲဝဲန့ၣ် တၢ်လီၢ်ဆူးနၤဒ်တဲ, နမၢလၢပှၤဂုၤပှၤဂၤဒီးပှၤလဲၤစၢၤနၤတဘူၣ်ဘၣ် တၢ်တဲအီၤ, ဒီးတၢ်တဲအီၤမ့ၢ်ဘၣ်ဖါတံၢ် မ့ၢ်လဲၤစၢၤသးကသ့ဒီးယၤ ပှၤလဲၤစၢၤန့ၣ်တဲတဂ့ၤ တၢ်တဲအီၤဖိဒိၣ်, တၢ်လီၢ်တၢ်ကျဲတဘ့ၣ်မး တၢ်လီၢ်တၢ်ကျဲတတီၤနီၤ ဖါတံၢ်န့ၣ်တအဲၣ်ဒိးလဲၤယီၤဘၣ်, တၢ်မၤဒီးလၢတချုးတဒါ ဘၣ်ကွၢ်ထွဲဒီးနမုၢ်ဂၤ အိၣ်တဆူၣ်တချ့ဘၣ် ယကျိၣ်ဖိစ့ဖိတအိၣ်ဘၣ်လၢကလဲၤလီၤဆၢလၢခူပူၤလၢဝ့ၢ်ပူၤလၢသဝီဖးဒိၣ်လၢန့ၣ်တကပၤန့ၣ် အိၣ်နၤတဘျီဒ်န့ၣ် တၢ်ပိာ်ခွါန့ၣ်ကွၢ်တၢ်ခွဲးတၢ်ယာ်လီၤနၤဧၢ, အဒုးဖါတံၢ်တဂၤအံၤဒုး, ဝဲနၤ အတၢ်လီၤတိၤလီၤကးလၢကျိၣ်ဖိစ့ဖိ, လၢဝဲကျိၣ်ဖိစ့ဖိဒိၣ်ဒိၣ်မုၢ်မုၢ်လီၤ, အံၤသးမ့ၢ်ငါလၢပှ့ၤဒိၣ်ဒိၣ်ဒီး ဘၣ်သ့ၣ်သ့ၣ်ဒီး အဝဲလဲၤစၢၤကသ့နၤဘၣ်ဝဲ, မၤတမ့ၢ်ဘၣ်တၢ်တဲအီၤဖါတံၢ်, မ မ့ၢ်နကမၤက့ၤဟါ ဖါတံၢ်ဖါတံၢ်တၢ်တဲအီၤဒီးမၤက့ၤလီၤဖိဒိၣ်, တမ့ၢ်အသးကငါနၤကျိၣ်ဖိစ့ဝဲန့ၣ် ပှဲၤအံၤပှဲၤအံၤ ပှဲၤအံၤပှဲၤအံၤ, ပှၤတၢ်တဲမ့ၢ်ဘၣ်တဲတၢ်ကတိၤလၢဒီးပှ့ၤဖးဒိၣ်ညါသၢ ဝါ ဖါတံၢ်မိၤဆိဖါတံၢ်န့ၣ် အဝဲကနၣ်နၤပှၢ်မဲာ်ချံကျိၣ်ကိးပူၤအီၤ နကနၣ်ဃၣ် ပှၤတဂၤငါသးကျိၣ်ငါသးစ့တဂၤဒီဒူၣ်မး, သးမ့ၢ်လဲၤလီၤလၢခူပူၤလၢပူၤ သးမ့ၢ်လဲၤကူစါယါဘျါသးမါနာ်က့သ့ၣ်ဂ့ၤဒီး, တုၤလၢအဘျါဒံးဘၣ်ဒီး, သးကအီၣ်ဒိတူၢ်ဒိကန့ၢ်န့ၣ်တဘျုးလၢ်ဒံး ဝဲနၤဝဲကနၣ်ဃီဝဲဒီး လိၣ်ဘၣ်ကျိၣ်ဖိစ့ဝဲ မ့ၢ်တမ့ၢ်တအၢၣ်လီၤဘၣ် မ့ၢ်တလဲၤစၢၤတၢ်ပိာ်ခွါတဂၤဘၣ်ဒီး သးမါဒ်ကသံဒီးဆိကမိၣ်ဝဲ, တၢ်တဲအီၤဖိဒိၣ် ပှၢ်တၢၢ်လၢနၤန့ၣ်ဒ်ဒဲး နဟ့ၣ်ဖါတံၢ်ပှဲၤပှဲၤန့ၣ်နီၤ, သးကဟ့ၣ်နၤပှဲၤပှဲၤန့ၣ် တၢ်တဲအီၤဖါတံၢ်တဘၣ်နီတမံၤဘၣ်, ကဲ, တမံၤမံၤမ့ၢ်မ့ၢ်ဒ်မ့ၢ်န့ၣ် ဖါတံၢ်မ့ၢ်ဘၣ်လဲၤစၢၤနၤဒီး ဖါတံၢ်လဲၤသ့, ဘၣ်ဆၣ်သနာ်က့ဒီး နကဘၣ်ဟ့ၣ်ဆိဖါတံၢ်စ့အီၤ, မ့ၢ်တမ့ၢ်ဘၣ်ဒီး နမုၢ်ဂၤတပူၤဖျဲးလၢၤဘၣ်, တဘၣ်နီတမံၤအကျိၣ်ဖိစ့ဖိန့ၣ် လၢသးထၢၣ်ပူၤအံၤ, ပှၢ်တဲကတၢၢ်န့ၣ် ဖးပျဲထးအိၣ်ညါဖဲန့ၣ် အိၣ်တကဒိၣ်ခံကဒိၣ်ယဲၢ်ညါက့နၤဧၢ, ဝါ စ့ဒုဒီကရံးနၤ, တၢ်မၤအါထဲလဲၣ်စှၤထဲလဲၣ်ဒီး တၢ်တတဲဝဲယဲၢ်ဘၣ်, ဖါတံၢ်မိၤဆိန့ၣ် ဝဲထံၣ်န့ၣ်သူၣ်ခုသးခုနၤ ကဲတၢ်တဲအီၤမ့ၢ်န့ၣ်ဖိဒိၣ် အိၣ်ခိးနမုၢ်ဂၤဖဲကၠိဖိနီၤ, ဖါတံၢ်ကလဲၤတဲကျၢၤဝဲဒၣ် ယနီၢ်ဖဲတဂၤ, အဝဲဒၣ် ယမါအနီၢ်မး တဝဲဒၣ်အိၣ်ခိးကၠိဖိ, တဲကတၢၢ်န့ၣ် အဝဲစံၣ်လီၤဒီးလဲၤ လဲၤလီၤမးတဖျၢၣ်ဖိန့ၣ် ဟဲက့ၤပၢၢ်ထီၣ်လံ ဒီးမုၢ်ဂၤဖဲန့ၣ်တဂၤ, ဟဲက့ၤတုၤလီၤဒီး ဖါတံၢ်မိၤဆိဖါတံၢ်န့ၣ် တဲဝဲဒၣ်အနီၢ်န့ၣ် အမါနီၢ်န့ၣ်, ကဲတၢ်တဲအနီၢ်ဧၢ, အအံၤဒ်ပှၤနၤ သးဝဲဒၣ်ဒ်သးတအိၣ်လၢဟံၣ်ဘၣ်ဒီး ဘၣ်တသီခံသီဘူးထီၣ်လၢအနွံဧါဒီး, ခီဃိန့ၣ်ဒီး သးတၢ်လဲၤတၢ်က့ၤအိၣ် သးမ့ၢ်တလဲၤဘၣ်ဒီးကျိၣ်ဖိစ့ဖိဒီးသးတန့ၢ်ဘၣ်, အအံၤ ဟ့ၣ်လီၤဝဲကျိၣ်ဖိစ့ဖိတနီၤညါက့နၤ, ဖးဖီန့ၣ်, အအံၤဒ်န့ၣ် အဃိန့ၣ် ငါထီၣ်လ့ၣ်ဒီးမၢဝဲဒၣ် ပှၤဒူဖိထီဖိလဲၤလီၤစၢၤနၤလၢတဝီဖးဒိၣ်လၢတၢ်ဆါဟံၣ်လံန့ၣ်, လဲၤကူစါယါဘျါန့ၣ် ဒ့မုၣ်တထံၣ် မ့ၢ်တမ့ၢ်ဒ့မုၣ်ဒ်ဘၣ်ဒီးတပူၤဘၣ် အံၤဒ်အိၣ်လၢဟံၣ်လၢဃီဒီး အီၣ်ကသံၣ်အီၣ်ကပၢ်လဲၤလိာ် အတၢ်တကိညါလီၤန့ၢ်အီၤဘၣ်. အဃိန့ၣ် ပၢၢ်တုၤလၢယမ့ၢ်ဟဲက့ၤမးဒီး ယကလဲၤလီၤအိၣ်ကၠိက့ၤန့ၣ်သု, ကျိၣ်ဖိစ့ဖိလဲၤထီၣ်လီၤထီၣ်လီၤဒီး သူတခီတဝဲနီၤ, အနီၢ်နီၢ်ကသ့ၣ်တၢ် အဲၣ်ဝဲဒၣ်အပုၢ်ဒ့လီၤဒီး တၢ်တဲလိၣ်သူၣ်ဆံးသးဆံးဘၣ် တဘျီဝဲ ဖါတံၢ်မိၤဆိန့ၣ် တဲသကိးတၢ်လၢအနီၢ်ဝံၤလီၤဒီး ကွၢ်ဃီဖါတံၢ်ဝဲဒၣ်တၢ်ပိာ်ခွါန့ၣ်မ့ၢ်သးန့ၣ် ကဲဒၣ်တဲအဖိဒိၣ်, မ့ၢ်နကလဲၤစ့လီၤတံၢ်ဒဲး, ဒီးမ့ၢ်သ့မ့ၢ်ဘၣ်ဒီးခါဒီးမုၢ်ဝါထီၣ်လၢသီလီၤဒီး ဘၣ်လၢညါတခါခါယၤမ့ၢ်လဲၤကချၢတၢ်တဲအီၤ, လဲၤချၢတဝဲဒၣ် ကဲ တမံၤမံၤမ့မ့ၢ်ဒီး ဖါတံၢ်ဒ်ကကတဲာ်ကတီၤဘၣ်တၢ်ဖိတၢ်လံၤစဲးဝဲနီၤ တဘျီန့ၣ် အဝဲကတဲာ်ကတီၤထီၣ်ဘၣ်တၢ်ဖိတၢ်လံၤကျိချံပှၤသၣ်ထၢၣ်ဖိမီၤဖိတုၤလၢ အဝဲကဘၣ်လဲၤဒၣ်တၢ်ဖိတၢ်လံၤလၢသူဘၣ်ဝဲအရ့ဒိၣ်ရ့ဒိၣ်ထီၣ်န့ၣ် ကတဲာ်ကတီၤဘၣ်ဝံၤလၢ ဘျီန့ၣ်နၢမူလီၤဝဲမါတထံၣ် လီၤတဲလီၤဝဲမါန့ၣ် တၢ်တဲအီၤပိာ်မုၣ်ပှၢ်ဧၢ တူၢ်ဆါသးတစဲးဖိနီၤ အံၤဒ်သးကလဲၤဒ်တၢ်ဒ်ကလီၤမၢ်ညါတၢ်တတီၤဖိ ကဘၣ်လွံၢ်သီယဲၢ်သီတနွံဧါ အဃိန့ၣ် သးတၢ်ဖံးတၢ်မၤမ့ၢ်ဝံၤမ့ၢ်ကဲထီၣ်ဘျီဒီး သးကဟဲက့ၤလၢနအိၣ်လၢချံလၢဆိလီၤ သူၣ်ဆံးသးဆံးတဂ့ၤ ဝါ အမါန့ၣ် တဝဲကၠီၣ်မဲာ်ကၠီၣ်နါတဖးဘၣ် ဘၣ်ဆၣ်သနာ်က့ဒီးအဝၤန့ၣ် တဲဒၣ်ဒီးနၢ်ဟူဝဲဒၣ်ကိးဖျၢၣ်ဒဲး ကျဲကျးခိၣ်ကျဲကျဲကျဲန့ၣ် တဘျီန့ၣ်တၢ်တဲဝဲဒၣ် ဖါတံၢ်မိၤဆိဒီးတၢ်ပိာ်ခွါန့ၣ် စံၣ်လီၤဝံၤန့ၣ် ထွဲထီၣ်ဝဲအခီၣ်န့ၣ် တချုးလဲၤဘၣ်န့ၣ် တၢ်တဲဝဲဖါတံၢ်မိၤဆိဖါတံၢ်န့ၣ် လဲၤတဲကျၢၤဝဲတဝီသးပှၢ်တပဲာ် လၢဃ့ဝဲဒၣ်တၢ်မၤစၢၤလၢတၢ်ဝဲဒၣ်ကလဲၤလီၤစၢၤဝဲဒၣ်အမါလၢတဝီဖးဒိၣ်လၢန့ၣ်တကပၤန့ၣ် တဝီသးပှၢ်နာ်က့သ့ၣ်တၢ်ဂ့ၢ်ကီဒိၣ်ဘၣ် တၢ်တဲအီၤဒိၣ်ဖု တမံၤမံၤတမံၤမံၤဒီး တဘၣ်တၢ်နီတမံၤဘၣ် နမါနာ်က့သ့ၣ်ဒ်သိးဒီးသးပှၤဒူဖိတဝီဖိတၢ်ကဲဒၣ်သးဒ်သးဖိသးဖိသးလံၤလီၤ သးက့ၤထွဲကွၢ်ထွဲထွဲ တဘၣ်နီတမံၤလဲၤနၤမုာ်မုာ်ခုၣ်ခုၣ် တလဲၤဒီးလဲၤတၢ်ပလီၢ်ပဒီက့ၤ ပှၤတဘ့ၣ်န့ၣ်ဒ်တမ့ၢ်လၢပှၤဖိကလီကလးဘၣ် တဲကတၢၢ်လၢနတဲဝဲဒၣ်ပှၤ မိၤဆိဖးဒိၣ်ဖါဒံၣ်ဒီးတၢ်ပိာ်ခွါန့ၣ် ထွဲတခီဒီးထီၣ်ဝဲဒၣ်ဖဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် တဘျီန့ၣ်တၢ်တဲဝဲဒၣ်အဝဲသ့ၣ်သ့ၣ်ခဲန့ၣ် လွဲၤတလွဲၤ လွဲၤတလွဲၤနၤ ပှၢ်လွဲၤလၢကျဲခံခီယၢ်ပၤန့ၣ် ဒီးသ့ၣ်ဖိဝၣ်ဖိ ဒီးထိၣ်ဖိလံၣ်ဖိနီၣ်မံၤ ပှၢ်ထိၣ်ဖိလံၣ်ဖိတၢ်အုးတၢ်သီၣ်ကမဲာ်စံၣ်စိမုာ်မး တၢ်ပိာ်ခွါန့ၣ် ဟးပၠးယဒိးပၠးကလံၤခီခီနၤဧၢ ပှၢ်တၢ်ပျီဘၣ်တၢ်မုာ်ဘၣ်တကၠိၢ်ယဲ တၢ်မၤဖါတံၢ်မိၤဆိဒုးလဲၤတၢ်န့ၣ်တတဲတၢ်ကကြီယဲဘၣ် တၢ်ပိာ်ခွါန့ၣ်မ့ၢ်သံကွၢ်အီၤမ့ၢ်တဲတၢ်တအီၣ်မးဒီး အဝဲတဲယဲလီၤ ဘၣ်မနုၤအဝဲလဲၤခီခီန့ၣ် တၢ်ကိၢ်တၢ်ဂီၤထီၣ်လီၢ်ခံတကပၤယဲ မ့ၢ်အမါန့ၣ်မ့ၢ်ပှၤကူစါယါဘျါမ့ၢ်ကဘျါယၤ ပှၤမၤဘျါကန့ၢ်ဒီးယၤ အဝဲသူၣ်ကိၢ်သးဂီၤလၢအမါဂီၢ်အီၤန့ၣ် တဘျီန့ၣ်အဝဲလဲၤ လဲၤကဘၣ်လဲၤတၢ်လၢပှၢ်ဖးဒိၣ်တဘ့ၣ်န့ၣ် တၢ်တဲဝဲဒၣ် ကဘၣ်လဲၤတၢ်ဒ်တဘျုးနံၤတဘျုးသီညါယဲ တဘျီန့ၣ်အဝဲလဲၤ လဲၤလဲၤမ့ၢ်တဲလၢဖုန့ၣ် မုၢ်ဘၣ်လီၤန့ၢ်အီၤတဟါနၤ မုၢ်ဘၣ်လီၤကဒီးန့ၢ်အီၤတဟါန့ၣ် ကဘၣ်ဖဲမုၢ်ဃ့ၢ်လီၤဖဲန့ၣ် 4နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ8နၣ်ရံၣ်လီၤန့ၣ် ဖါတံၢ်မိၤဆိလဲၤတုၤလီၤဖဲတၢ်လီၢ်ဖဲန့ၣ်တကွဲးန့ၣ် မၤသးတၢ်လီၢ်လီၤပျီယဲ တၢ်လီၢ်တတီၤဒီးကဲဒၣ်ပှၢ်မုၢ်ဆ့ၣ်မုၢ်ဂီၤလီၤ မ့ၢ်ဘၣ်ဃးလၢမိၤဆိဖါဒံၣ်ဒီး အဝဲဃ့ထီၣ်ဟးလီၤဟဲဃုအီၣ်ဃးတၢ်ဖဲမးမး အဃိန့ၣ် တၢ်လီၢ်တၢ်ကျဲတတီၤဒီး တၢ်လီၤဘၣ်ယိၣ်လၢဒိၣ်ဒိၣ်မုၢ်မုၢ်တအိၣ်ဘၣ် တၢ်တနၤညါဒီးမ့ၢ်ဘၣ်မံလၢသ့ၣ်ကီၢ်ထဲးသ့ၣ်မံသ့လီၤ ကဲနၤ ဘျီကွၢ်ဃီၤဝဲဒၣ်တၢ်ပိာ်ခွါတဂၤန့ၣ် ကဲတၢ်တဲအီၤဖိဒိၣ် အန့ၣ်တမံၤမံၤတမံၤမံၤဒ်တံၤတဲ အဃိန့ၣ်ဒီးမုၢ်ဘၣ်လီၤဒီးတဟါလံ ပကဆးလီၤလီၢ် ပကဆးလီၤတကျဲဖဲအံၤ တၢ်တနၤညါအံၤ တဘျီန့ၣ် အဝဲသ့ၣ်သ့ၣ်ခဲန့ၣ် ဃုပာ်ဝဲသ့ၣ်မုၢ်ဝၣ်ဘိန့ၣ် လၢကူကူလၢလၢလၢတနၤဂီၢ်ယဲၢ်ဘျီဒီး အဝဲသ့ၣ်န့ၣ် ဖီအီၣ်တ့ၤအီၤလံ ဖီအီၣ်တ့ၤအီၤတုၤလၢ အီၣ်မ့ၤအီထံဝံၤဘျီန့ၣ် မုၢ်လီၤနုာ်လၢကစၢၢ်ချၢနၤ မုၢ်လီၤနုာ်လၢကစၢၢ်ချၢလီၤန့ၣ် ပှၤဒီးသ့ၣ်ဒိၣ်ကျိၤသး တၢ်လၢပှၢ်ပူၤလၢပှၢ်တ့ၢ်ယဲန့ၣ် ကနံၤခိၣ်ပှၢ်လၢ်ကျါ ပှၤတၢ်ကလံၤဟဲပၠးကသု ကသုချံချံချံနၤဧၢ တဘျီန့ၣ် တၢ်တဲတၢ်ဖါတံၢ်မိၤဆိဖါဒံၣ်န့ၣ် အဝဲဒိထီၣ်ဒီးထံချီဖဲန့ၣ်တကပၤနၤဧၢ တဘျီဝဲထူထီၣ်လၢမဲာ်ကွံာ်လၢ်န့ၣ် အဝဲဖၢမုာ်ဃဲ ဃဲကဘၣ်လၢ 8 နၣ်ရံၣ် 9 နၣ်ရံၣ်လံ ဖါတံၢ်မိၤဆိဒုးမံတန့ၢ်ဝဲနၤဧၢ လၢန့ၣ်တဂၤန့ၣ် တၢ်တဲမံနီၤလံ မံနီၤန့ၣ် သးလဲၤတယၢ တယၢတယၢနၤ တၢ်ပိာ်ခွါတၢ်န့ၣ် ဒီးအဝဲကၠီၣ်ဒီးမဲာ်သၣ်ပူၤထံၣ်ပတုထံၣ်လၢဖါတံၢ်မိၤဆိန့ၣ် တၢ်တဲဝဲဒၣ် အတၢ်ဆံၣ်နီၤဖဲမ့ၣ်အူပူၤကပၤန့ၣ် အီၣ်ပၠးဒီးထံကျီကြီ ကြီကြီကြီနၤ ကွၢ်ဒီးဖါတံၢ်ဂၤဒီးတၢ်ဆိကမိၣ်ဆိကမးဒီးအါကဒီးက့ တဘျီန့ၣ်တၢ်ပိာ်ခွါန့ၣ်ဂဲၤထၢၣ်ဒီးလံနၤဧၢ အဝဲဂဲၤထၢၣ်လီၤန့ၣ်ဒီးကွၢ်ဝဲဒၣ်ဖါတံၢ်မိၤဆိန့ၣ် အတၢ်မဲာ်တမုာ်နါတမုာ်တမ့ၢ်ဘၣ် တၢ်တဲအီၤဖါတံၢ် ဒီးနဆိကမိၣ်ဒီးမတၤဒ်လဲၣ် နတၢ်တဲအီၤတံၢ် ပှၤတၢ်တဲအီၤသးဆိကမိၣ်သးသူၣ်ကိၢ်သးဂီၤထီၣ်လၢနမုၢ်ဂၤဂီၢ်က့ မ့ၢ်မၤဝဲကလဲၣ် အီၣ်ဝဲကလဲၣ် မ့ၢ်လဲၤလီၤတုၤလၢခိၣ်ပူၤလၢဝ့ၢ်ပူၤလံဧါ မ့ၢ်တၢ်ဒဲးမ့ၢ်ပှၤကူစါယါဘျါကဘျါကဒီးက့ သးသူၣ်ကိၢ်သးဂီၤထီၣ်လၢနမုၢ်ဂၤဂီၢ်မး တၢ်တဲအီၤ ဒီးသူၣ်ကိၢ်သးဂီၤလၢမုၢ်ဂၤဂီၢ်န့ၣ် မ့ၢ်တၢ်တဲအီၤဖါတံၢ် ဒီးကျိၣ်ဖိစ့ဖိလၢသးဟ့ၣ်လီၤနၤန့ၣ် အတဲအါဒံးယၤ တၢ်တဲအီၤ မ့ၢ်တအါဘၣ်သးဟ့ၣ်အါထီၣ်နၤသ့ၣ်သ့ၣ် ဘၣ်လံဘၣ်လံ တၢ်တဲအီၤဖိဒိၣ် တမ့ၢ်လၢဖါတံၢ်ဒ်လီၤကီအါထီၣ်ကျိၣ်လီၤကီအါထီၣ်စ့ဘၣ် တဲဝဲဒၣ် အဃိန့ၣ်ဒီး နဟ့ၣ်ဒ်သးဒ်အါယၢတကဲလံဘၣ် တၢ်မၤဒီးသးဝဲဒၣ် သးတဆိကမိၣ်နမုၢ်ဂၤဒ်သးအိၣ်တသ့ဘၣ် ဘၣ်မနုၤဃိလဲၣ် တၢ်နမုၢ်ဂၤဒီးအိၣ်တသးခံဂၤလီၤ ဒ်တအိၣ်ဖိတအိၣ်ဘၣ် ပအိၣ်တၢ်နီၢ်ဒီမါဝၤခံဂၤလီၤ အဃိန့ၣ် သးသူၣ်ကိၢ်သးဂီၤလၢနမုၢ်ဂၤဂီၢ် တဘျီတၢ်ပိာ်ခွါန့ၣ် အသူၣ်ဂ့ၤသးဝါလီၤနၤ တဘျီဟ့ၣ်ဂံၢ်ဟ့ၣ်ဘါဝဲဒၣ်မိၤဆိဖါဒံၣ်န့ၣ် တၢ်တဲအီၤဖါတံၢ် နတလိၣ်သူၣ်ကိၢ်သးဂီၤတဂ့ၤ နလဲၤလီၤလၢခိၣ်ပူၤလၢဝ့ၢ်ပူၤလံန့ၣ် တဲဝဲဒၣ်သးအိၣ်တၢ်လၢခိၣ်ပူၤလၢဝ့ၢ်ပူၤလီၤ အဃိန့ၣ်မ့ၢ်ဘၣ်ဃးလၢကသံၣ်သရၣ်မရၤကရၣ်ဒီး သရၣ်ဒီး လၢန့ၣ်မၤသးတၢ်ပီးတၢ်လီလၢလၢပှဲၤပှဲၤ ကသံၣ်ဟီၣ်ဘီၣ် အဃိန့ၣ် သရၣ်လၢအဖျဲးန့ၣ်အိၣ်ဒီဒူၣ် နတဘၣ်လိၣ်ကိၢ်တဂ့ၤ ယနာ်လၢနမါဒီး ကဘျါတၢ်မူမူနီၢ်နီၢ်လီၤ တၢ်တဲအီၤ ထဲန့ၣ်တမးဒီး ပှၤဖါတံၢ် ဖါဒံၣ်န့ၣ် အဝဲနံၤထီၣ်က့ၤကမူၣ်ကမူၣ်နၤ တဘျီတၢ်ပိာ်ခွါန့ၣ် ဘိလီၤဒီးထံချီလီၤလံ မၤသးတၢ်ချံချံန့ၣ် အီၣ်ဒီးထံချီကြီ ကြီကြီကြီနၤ တဘျီန့ၣ် ဖါတံၢ်မိၤဆိန့ၣ် ကွၢ်ဃီၤဝဲဒၣ်တၢ်ပိာ်ခွါန့ၣ်မဲာ်သၣ်န့ၣ် တမ့ၢ်ဘၣ်တၢ်တဲအီၤ တၢ်ပိာ်ခွါန့ၣ် ကွၢ်ဃီၤဖါတံၢ်မိၤဆိမဲာ်သၣ်န့ၣ် တမ့ၢ်ဘၣ်တၢ်တဲအီၤဖါတံၢ် ဒ်သိးလၢပှၢ်ဖးဒိၣ်ဖဲန့ၣ်တဘ့ၣ်န့ၣ် လဲၤဘူးထီၣ်ဘူးလီၤလၢအဘူးကတုၤလံဧါ မ့ၢ်ကဘၣ်ဒီးပှဲၤနံၤပှဲၤသီလဲၣ်နၤ တၢ်တဲအီၤဖိဒိၣ် တၢ်လီၢ်တၢ်ကျဲဝဲန့ၣ် လၢညါဒ်ဖါတံၢ်လဲၤတုၤဘၣ်တဘျီခံဘျီက့ တၢ်မၤဖါတံၢ်တလဲၤဃုအီၣ်ဃးတၢ်တကကြီဘၣ် တၢ်လီၢ်တတီၤန့ၣ် တၢ်လီၢ်ဆိၣ်တၢ်မး အဃိန့ၣ်ကဘၣ်လဲၤလၢန့ၣ်ဒ်ကဘၣ်တသီခံသီမးလီၤ တၢ်တဲအီၤဖိဒိၣ်ဧၢ ဘၣ်ကလဲၤမံတ့ၢ်ဒီးတနၤ တနၤမုၢ်ဝါထီၣ်တချုးနၣ်ရံၣ်ဆံဝဲဘၣ်ဒီးလဲၤကတုၤလီၤ ဒီးတၢ်တမ့ၢ်ဘၣ်ဖိဒိၣ် ဖါတံၢ်အဲၣ်ဒိးသံကွၢ်နၤတၢ်တမံၤနၤ ဒီးနကလဲၤဖဲပှၢ်တဘ့ၣ်န့ၣ်အပူၤန့ၣ် မ့ၢ်နကလဲၤမၤနၤလဲၣ်တံၤတဲ မ့ၢ်နတဲပၠးဖါတံၢ်ကသ့ဒီးယၤ တဘျီန့ၣ်တၢ်ပိာ်ခွါန့ၣ် ပှၤဝဲကၠီၣ်ထံသးနၤဧၢ အဝဲကနၣ်ထံဒီးယၤဟီ ယၤတၢ်ကစံးဆၢဒီးကိးသူၣ်ကိးသးက့ တဲဝဲသ့သ့ဘၣ်ဘၣ်န့ၣ် တၢ်တဲအီၤဖါတံၢ် မ့မ့ၢ်မ့ၢ်လိၣ်ကးဘၣ်တံၢ်ဧၢ ဘၣ်မနုၤလဲၣ် တၢ်ဂ့ၢ်တၢ်ကျိၤတခါဒီး သးတအဲၣ်ဒိးတဲပၠးနၤဒံးဘၣ် တၢ်တဲအီၤ မ့ၢ်တအဲၣ်ဒိးတဲပၠးဘၣ်နီတမံၤဘၣ် တၢ်မၤဒီးတၢ်ပိာ်ခွါန့ၣ် တၢ်သးစံးဘျုးစံးဖှိၣ်နၤဒိၣ်မး လၢနလဲၤစုၤသးန့ၣ် နလဲၤဆှၢသးတုၤလၢတုၤအီၤ တၢ်တဲအီၤဖါတံၢ် တလိၣ်ကိၢ်ဘၣ် တၢ်တဲအီၤဖိဒိၣ် ဒီးနဟ့ၣ်သးနငါသးလၢကျိၣ်ဖိစ့ဖိဝံၤလၢလံဒီးတံၤတဲ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ကဲဒၣ်ဖါတံၢ်အမူဒါလီၤ. ဖါတံၢ်ကဘၣ်လဲၤဆှၢနၤ ဖါတံၢ်ကဘၣ်အံးထွဲကွၢ်ထွဲနၤန့ၣ် ကဲဒၣ်ဖါတံၢ်မူဒါလီၤ. ဖါတံၢ်တမၤဝဲဒ်သ့ဝဲလဲၣ်. ဒီးတၢ်တဲအီၤဖိဒိၣ်ဧၢ, နလဲၤတၢ်လီၢ်တၢ်ကျဲတတီၤန့ၣ် အိၣ်ကနဲၣ်ဘၣ်ဃးလၢတၢ်ဒူတၢ်ကိၤတၢ်အၢတၢ်သီလဲၤလဲၤလီၤ တၢ်တဲအီၤ. မ့ၢ်နသ့ၣ်ညါယၤပှၢ်တဘ့ၣ်န့ၣ်အဂ့ၢ်အကျိၤန့ၣ် အဝဲကနၣ်တ့ၢ်အီၤဝဲန့ၣ်မ့ၢ်လံ မ့ၢ်လံ နၤဒ်တနၤဝဲတဒိၣ်ဘၣ်နၤ ဆိကမိၣ်တၢ်ဒူတၢ်ကိၤအိၣ်ကနဲၣ်ဘီၣ်သိၣ်တၢ်ကဝဲၤ ပကတဲမၤထိၣ်မံဆီမံ ဒီးကဆီအိၣ်ဒၣ်တၢ်သ့ၣ်တဖၣ်လၢတၢ်တဲအီၤဖါတံၢ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်တဲအီၤဖိဒိၣ် အဃိန့ၣ် တၢ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် တမ့ၢ်ထဲအိၣ်ကနဲၣ်ဘီၣ်သိၣ်တၢ်ကဝဲၤ ဘၣ်ဃးလၢပကတဲမၤကဆီမံထိၣ်မံဆီမံသ့ၣ်တဖၣ်ဘၣ်. တၢ်ဒူတၢ်ကိၤလၢန့ၣ် တထံၣ်လၢမဲာ်ဘၣ်အိၣ်ဒီဒူၣ်ဒ်သိးတဲပြဲတၢ်ဝံတၢ်နါန့ၣ် အဝဲကနၣ်ထံဃီဝဲဃဲ ဃဲဃဲဃဲ တမ့ၢ်ဘၣ်တၢ်တဲအီၤဖါတံၢ် ဒီးတၢ်လီၢ်တၢ်ကျဲခါန့ၣ် ဆူၣ်မးတဘၢဘၢန့ၣ်ညါ ဆူၣ်ဝဲသ့ တၢ်တဲအီၤဖိဒိၣ် ဘၣ်ဃးဘၣ်မနုၤဃိလဲၣ် ဖဲသးအိၣ်ဒၣ်ဒူပူၤတဝီပူၤန့ၣ် မိၤဆိဒုတလဲၤဃုဃာ်တၢ်ခဲန့ၣ်ကကြီဘၣ် သ့ၣ်ညါဝဲဒၣ်ဘၣ်ဃးလၢပှၢ်တဘ့ၣ်န့ၣ်အဂ့ၢ်အကျိၤန့ၣ် တၢ်ပိာ်ခွါန့ၣ်ကၠီၣ်ထံသးနၤဧၢ တမ့ၢ်ဘၣ်တၢ်တဲအီၤဖါတံၢ် မ့မ့ၢ်ဒ်န့ၣ်ဟီဒီး ဘၣ်ဒီးတၢ်န့ၣ် တၢ်လီၤတိၤလီၤကးမ့ၢ်တအိၣ်ဒံးဘၣ်သ့ၣ် နတဟဲကံယၤဘၣ်သ့ၣ်တၢ်န့ၣ် သးဆိကမိၣ်ဒုးသးဆိကမိၣ်က့န့ၣ်မး တၢ်မၤတၢ်မၤဘၣ်ဘၣ်တၢ်တဲအီၤဖိဒိၣ် တၢ်လီၤတိၤလီၤကးအိၣ်ဒီးတဟဲဘၣ်ဒီးတသ့ဘၣ်နၤ. ဒီးနတၢ်ဒီးဖိဒိၣ်သးကွၢ်လၢနဖိစၢ်မ့ၢ်နဟးထီၣ်ဃံလီၤ နတဟးကြီကြီလၢပှၢ်ပူၤဘၣ်လဲၣ်နၤ. ဟးဒုးဟးမၢ ဟးကသူၣ်ကသီလၢတမူတကိးဘျီဘျီတဝဲ. ဟးကသူၣ်ကသီလၢတမူတကိးဘျီဘျီန့ၣ်မ့ၢ် တၢ်မၤလၢပှၢ်ဖးဒိၣ်တဘ့ၣ်န့ၣ် လဲၤဘၣ်နီတဘျီဒံးဘၣ်နီၤ. လဲၤဘၣ်နီတဘျီဘၣ်ဒီး တၢ်တဲအီၤဖါတံၢ် ဒီးနဟဲနတဟးကွဲလၢနတမူတကိး တမူတကိးဒီးသးတအဲၣ်ဒိးမၤတံာ်တာ်ဘၣ် တၢ်တဲအီၤဖါတံၢ်. ဘျီန့ၣ်ဒ်တၢ်ဖါတံၢ်မိၤဆိန့ၣ် သံကွၢ်ဒီးပ့ၤနၤ တမ့ၢ်ဘၣ်တၢ်တဲအီၤဖိဒိၣ်, တမံၤမံၤမ့မ့ၢ်ဒီးဆိကမိၣ်ဆိကမးဖါတံၢ်တဂ့ၤဧါ. တၢ်လီၢ်တၢ်ကျဲနကလဲၤမ့ၢ်နကလဲၤဃုယမနုၤလဲၣ် ဖါတံၢ်နကသ့အဲၣ်ဒိးသ့ၣ်ညါယံၤ တၢ်မၤနမ့ၢ်တဲပၠးဖါတံၢ်ဒ်ဂ့ၤဒိၣ်ကဲးနၤ. တၢ်တဲအီၤဖါတံၢ် တၢ်မၤဒ်ကကါဒ်သးတဲပၠးနၤတသ့ဒံးဘၣ် ခိးကွၢ်တုၤလၢနလဲၤမ့ၢ်တုၤမးနသ့ၣ်ညါဘၣ်လီၤ တၢ်တဲအီၤ. တၢ်မၤသးတၢ်ခူသူၣ်ကလံၤလၢလၢအဂုၤအဂၤတအိၣ်ဘၣ်. န့ၣ် လီၤတဲာ်သကိးတၢ်နံၤနူ နံၤနူနံၤနူ ပၢၢ်တုၤလၢမ့ၢ်ဘၣ်သးမံလီၤခံဂၤန့ၣ် တီၢ်လီၤဒီးမံနၤ. အမံ မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ. အီနၤ ပၢၢ်တုၤဒီးလၢမုၢ်ဝါထီၣ်ကဒီးတဂီၤလီၤန့ၣ် အဝဲသ့ၣ်သ့ၣ်ခံဂၤန့ၣ် တၢ်တွဲထွဲထီၣ်ဃီဒီးဖျီဝဲတၢ်ဆူညါနၤ. တဘျီန့ၣ် အဝဲသ့ၣ်ခံဂၤန့ၣ် လွဲဒီးလွဲ လွဲဒီးလွဲ လွဲဒီးလွဲနၤ. ပှၢ်အဝဲသ့ၣ်ခံဂၤန့ၣ် ခီဖျိလၢမၤခီဖျဲၣ်ယဲ တၢ်ပိာ်ခွါနၤ ခီဖျိလၢကရီကဒါဒီးမၤခီဖျဲၣ်မးနၤ. ပှၢ်နၤ ဂုာ်ကျဲးစၢးလဲၤဝဲဒၣ်သပှၢ်ကတၢၢ်န့ၣ် တုၤလီၤဖဲပှၢ်ဖးဒိၣ်တဘ့ၣ်န့ၣ်အကိာ်ပူၤန့ၣ် လၢညါလၢဖါတံၢ်မိၤဆိဟးဃုအီၣ်ဃးတၢ်ဟးကွၢ်ဒီးထိၣ်ဖိလံၣ်ဖိန့ၣ် တဝဲဟဲတၢ်ဘၣ်စၢၤန့ၣ် မုၢ်ဟါန့ၢ်အီၤလၢကျဲ ဘၣ်ဆၣ်သနာ်က့န့ၣ် အဝဲဟဲဒၣ်ခံဂၤန့ၣ် တဂၤလၢတၢ်ကရီကဒါ တဂၤလၢတၢ်ကရီကဒါ ပှၢ်မၤဖျဲၣ်ခီၣ်ယၤဖျဲၣ်ခီၣ်လီၤလဲၤတုၤဆိနၤ. အလဲၤတုၤန့ၣ် တၢ်တဲကဘၣ်ဖဲမုၢ်ဘၣ်လီၤဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်နၤ ယီၤလီၤဖဲပှၢ်ဖးဒိၣ်တဘ့ၣ်န့ၣ်အကိာ်ပူၤန့ၣ် ပှၢ်ဖးဒိၣ်ဘ့ၣ်န့ၣ်အကိာ်ပူၤန့ၣ် ကွၢ် တၢ်ပိာ်ခွါန့ၣ် ကွၢ်တၢ်လီၢ်တၢ်ကျဲသ့ၣ်ရၢ မ့ၢ်ဒီးပှၤဟဲတတုၤက့ၤတတုၤကကျီဘၣ် ကျဲမးတၢ်တွဲပျီခဲ ပျီခဲ ပျီခဲန့ၣ် ပှၤထံၣ်က့ၤလီၤဒီး ကွၢ်ဒီးသ့ၣ်ဒိၣ်ကျိၤသီလွဲလွဲနၤဧၢ ဒီးသ့ၣ်ဂံၢ်ဝၣ်ဂံၢ်ဝံၣ်ဒီးတၢ်အၢတၢ်သီၣ်န့ၣ် ဒီးထိၣ်လီၤကစၢ်သ့ၣ်ခံဝၣ်ခံန့ၣ် ကညီအူဝါ အူဝါ အူဝါ ဒီးထိၣ်ဖိလံၣ်ဖိဒီးကညီကလုာ်ကလုာ်ကလုာ်နၤ လဲၤဒီးဝဲခံဂၤန့ၣ် တၢ်တဲဒၣ် လဲၤဒီးဖဲတစဲးဒီးဖိန့ၣ် ထံၣ်ဝဲတၢ်အၢဘၣ်ဃးလၢတၢ်ဟိတၢ်ဃီကံဖၠးဖဲမဲာ်ညါတဘိးတယံၤတဘိးတယံၤ တၢ်မၤဖါတံၢ်မိၤဆိန့ၣ် ဟဲတၢ်တဘျီညါ တမ့ၢ်လၢကဟဲခးတၢ်ဖိတၢ်လံၤဘၣ် ဟဲဆှၢဝဲညီတၢ်လီၤ. ပှၢ်တဘျီန့ၣ် အဝဲသ့ၣ်လွဲၤတၢ်န့ၣ် လွဲၤခဲန့ၣ် ကအိၣ်ဒၣ်ပ့ၤနံး 10 လဲၤတိၢ်လၢတၢ်လီၢ်လီၤပျီဖဲန့ၣ်တကွဲးယဲ မ့ၢ်ဒီးဒ်သိးလၢညါန့ၣ် တၢ်တဲဝဲဒၣ် တၢ်လီၢ်တၢ်ကျဲတတီၤအံၤ ပှၤကဟဲဃုအီၣ်ဃးတၢ် ပှၤကဟဲပဲာ်ပျီအိၣ်တစဲးန့ၣ်မ့ၢ်ယါဒီး တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤတုၤ လဲၤတုၤလီၤန့ၣ် တၢ်တဲဃုပာ်ဝဲသ့ၣ်မုၢ်ဝါဘိလံ ဃုပာ်သ့ၣ်မုၢ်ဝါဘိဖီတ့ၢ်အီၤတုၤလၢ အီၣ်မ့ၤအီထံဝံၤလီၤဒီး ကဘၣ်ဖဲမုၢ်ဃ့လီၤဒီးဖဲန့ၣ် 4 နၣ်ရံၣ်ဘျဲၣ် 4 နၣ်ရံၣ်ဘျဲၣ်လီၤန့ၣ် ဖါတံၢ်မိၤဆိကွၢ်ထီၣ်ဝဲဒၣ်တၢ်ပိာ်ခွါန့ၣ်မဲာ်သၣ်န့ၣ် ကဲတၢ်တဲအဖိဒိၣ်ဧၢ ဘၣ်ဒီးတၢ်တနၤညါဒီး ပကမံလၢကီၢ်လၤဒ့တသ့ဘၣ် ပကဘၣ်ထီၣ်တ့ဝဲဒဲဖိကၠီလၢသ့ၣ်ခံတၢ်တဲအီၤ ဒီးတၢ်တဲအီၤဖါတံၢ် ဒီးလိၣ်လၢထီၣ်မံသ့ၣ်ခံဘၣ်လဲၣ် ဒီးအိၣ်တနၤဒီးနမံမ့ၢ်ဖဲကီၢ်လၤဒ့မ့ၢ်တၢ်တဲအီၤ အိၣ်တနၤဒီးတၢ်တနၤညါတဒ်သိးဘၣ်တၢ်တဲအီၤဖိဒိၣ် လၢတတၢကတၢၢ်တနၤန့ၣ် ပမံန့ၣ် အကဲဒၣ်ပှၢ်ဖိပိာ်မုၣ်ဆ့မုၣ်ဂၤလီၤ ကဲဒၣ်သးယီၢ်နၢၤလၢာ်လံ ပှၢ်သ့ၣ်တရၢန့ၣ် တၢ်တမံဘၣ်တဝဲဒီးတၢ်ဒူတၢ်ကိးန့ၣ် မ့မ့ၢ်တၢ်ဖိတၢ်လံၤဒုးအိၣ်လီၤ မုၣ်ဆ့မုၣ်ဂၤလၢပှၤအီၣ်ဝဲသ့သ့ၣ်တရၢန့ၣ် တၢ်မၤတုၤလၢနဟဲလီၤဖဲပှၢ်ဖးဒိၣ်တဘ့ၣ်ကိးပူၤအံၤ ဘၣ်ဃးလၢတၢ်သံတၢ်ပှၢ်တၢ်အၢတၢ်သီ နကွၢ်မုၢ်ဆါခီဒုးအဂ့ၤဂ့ၤဃံဃံလၤလၤလီၤ. တၢ်လၢပှၢ်ဂ့ၤပှၢ်ဃံလၤန့ၣ် မုၢ်နၤခီန့ၣ် တၢ်ဘၣ်ယိၣ်ဒုးအိၣ်ခိးနဲၣ်နခိၣ်နဃၢၤပှဲၤပှဲၤလီၤ. အဃိန့ၣ် တၢ်ပလီၢ်ဂ့ၤန့ၢ်တၢ်အူ ဒ်သိးနမၢသးနဲၣ်န့ၢ်နကျဲအသိး ကဟုကယာ်နၤအသိးဒီး တၢ်ဝဲဒီးကဲဒၣ်ဖါတံၢ်တၢ်သ့တၢ်ဘၣ်အိၣ်တၢ်တၢ်တခါအံၤလီၤ. နမ့ၢ်ကနၣ်ဖါတံၢ်ကလုၢ်ဒုးဂ့ၤဖးဒိၣ်လီၤ. ဒီးညါန့ၣ်ကွၢ်လၢနၤန့ၣ်ဖါတံၢ်တဲဝဲ ပှၢ်တဘျီန့ၣ် ဖါတံၢ်မိၤဆိန့ၣ် လဲၤကျီန့ၢ်ဝဲသ့ၣ်ဖိဝၣ်ဖိသ့ၣ်ဂံၢ်ဝၣ်စဲဝံၤလံ လဲၤကျီတဖျၢၣ်ဖိန့ၣ် ဟဲက့ၤထီၣ်တ့ၢ်လံ ကွၢ်ထီၣ်ဝဲဒၣ် ကဘၣ်တ့ၢ်ဒဲဖိကၠီဒီး ပှၢ် တဘျီန့ၣ် အဝဲဟံးန့ၢ်ဝဲဖးကမၣ်လၢအယီၢ်ဒုးန့ၣ် အဝဲဘံကိၢ်လိၣ်တလိၣ် အဝဲကွဲးထီၣ်လၢတၢ်ပာ်ဖီန့ၣ် ဖဲ ဖဲ ဖဲနၤဧၢ တၢ်ပိာ်ခွါန့ၣ်ကွၢ်ဒီးဖျဲၣ်တၢ်တဲအီၤဖါတံၢ် နဂဲၤလိာ်ကွဲဒီးမနုၤဒ်လဲၣ်နၤ ဂဲၤလိာ်ကွဲလဲၣ်တၢ်တဲအီၤဖိဒိၣ် ဖါတံၢ်ကထီၣ်တ့ၢ်ဒဲဖိကၠီန့ၣ် ဖါတံၢ်ကဘၣ်ကွဲးထီၣ်ဆိကမိၣ်ကဒဲဝဲဒၣ်ဘၣ်ဃးလၢဖးကမၣ်တလိၣ်အံၤန့ၣ် ဘၣ်မနုၤဃိလဲၣ် ပၢၢ်တုၤလၢမုၢ်မ့ၢ်နၤတၢ်ခံးန့ၣ် ဒ်သိးဘီသိၣ်မ့ၢ်ဟဲဘၣ်ဖုးမ့ၢ်ဘီသိၣ်ညိထီၣ်တုၤတတုၤဧါ တၢ်လၢဘီသိၣ်န့ၣ် အညိထီထီၣ်မး တၢ်တဲအီၤဖိဒိၣ် တဲကတၢၢ်လၢန့ၣ် အဝဲတူၢ်လီၤကိာ်ပူၤစဲးလီၤဒီး အဝဲယိၤထီၣ်က့ၤလၢတၢ်ပာ်ဖီန့ၣ် ဒီးတၢ်တဲအီၤဖါတံၢ်နတူၢ်လိာ်ကိာ်ပူၤနဝံၤ နယိၤက့ၤတၢ်ပာ်ဖီလဲၣ် သးကကွၢ်ထွဲတၢ်တနၤညါန့ၣ် ဘၣ်ဃးလၢကလံၤသီၣ်ဂီၤသ့ၣ်တဖၣ်န့ၣ် ကလံၤန့ၣ်ကထီၣ်ဖဲလဲၣ်တပၤလဲၣ် ကလဲၤလီၤဖဲလဲၣ်တပၤလဲၣ် တဘျီတခီၣ်န့ၣ် နအိၣ်လၢသ့ၣ်ခံဝၣ်ခံနာ်က့သ့ၣ်ဂ့ၤ မ့ၢ်ဘၣ်လၢကလံၤထီၣ်တကပၤဒီး ပှၤတၢ်ဖိတၢ်လံၤမ့ၢ်နၢဘၣ်နကၠိဒီး ဒ်သိးလၢတနီၤနီၤဟးဃုအီၣ်ဃးတၢ်ဒီး တၢ်ဖိတၢ်လံၤတဟဲကကြီဘၣ် တၢ်မၤလီၤဆီတၢ်လၢဘီသိၣ်ဒီးလီၤဘၣ်ယိၣ်ဒိၣ်ကဲးဖိဒိၣ် မ့မ့ၢ်လၢဘီသိၣ်န့ၣ် အဝဲသ့ၣ်န့ၣ်နၢနၢရၤမး ကဲ တမံၤမံၤမ့ၢ်မ့ၢ်တဲအါတဲကၢ်လဲၣ် တၢ်တဲအီၤဖိဒိၣ် ပက့ၤထီၣ်လၢသ့ၣ်ခံအီၤ တၢ်တဲပာ်ဝဲဝံၤဘျီဒီး အဝဲသ့ၣ်ခါန့ၣ် ဟံၣ်ပာ်ဝၣ်ပီၤဖိမနၤပီထံဖိနိဖိဒီးထီၣ်ဝဲဒၣ်လၢသ့ၣ်ခံနၤ ထီၣ်ဒီးဝဲသ့ၣ်ခံတယံာ်တမီၢ်ဘၣ်န့ၣ် တၢ်တဲမုၢ်လီၤနုာ်လၢကစၢၢ်ချၢနၤ မ့ၢ်ဘၣ်ဃးလၢတၢ်အုးတၢ်သီၣ်ထိၣ်ဖိလံၣ်ဖိန့ၣ် က့ၤထီၣ်မံၤလၢတဂၤကစၢ်လီၢ်တဂၤကစၢ်ကျဲ ကိးညါကွံကွံကွၢ်ကွၢ်မ့ၢ်ကိးဒံကိးပှၢ်ကိးဖိကိးမါသ့ၣ်ညါဘၣ် အဝဲအိၣ်အိၣ်အိၣ်ပၢၢ်တုၤလၢမုၢ်ဟါတၢၤနၤ, ပှၢ်ပှၢ်တုၤလၢမုၢ်ဟါတၢၤလီၤန့ၣ် အဝဲသ့ၣ်သ့ၣ်ခဲန့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤနၤဧၢ, ဖၢဃာ်မီၤဖဲန့ၣ်တဂၤတဖျၢၣ်, အီၣ်ပၠးခီခီ ဖၢပၠးခီခီနၤဧၢ, ဝဲနၤ, အိၣ် 8 နၣ်ရံၣ် 9 နၣ်ရံၣ်လံ, တၢ်ပိာ်ခွါန့ၣ်ဘၣ်သးမံထီၣ်နၤဧၢ, အိၣ်နၤတၢ်တဲအီၤဖါတံၢ် ပှၤသးဘၣ်သးမံဒီးလဲၣ်နၤ, ပှၤတၢ်မံထီၣ်ဒီးလဲၣ်နၤ ဒီးတၢ်တဲအီၤဖိဒိၣ် နဟဲတၢ်တဒီနံၤဒီးလီၤဘှံးလီၤတီၤဒီး, ဒီးတၢ်မံတၢ်ဂဲၤထီၣ်ယၤဒီး နမ့ၢ်ဘၣ်သးမံဒီးမံမး တတဲတဘၣ်တၢ်နီတမံၤဘၣ် တံၤကခိးန့ၢ်နကျဲ, ဒီးလိၣ်ခိးယၤလၢတၢ်တဲအီၤဖါတံၢ် လၢသ့ၣ်ခံဝၣ်ခံဒီး ဒီးနတမံအီၤ, သးမံတန့ၢ်ဒီး သးမ့ၢ်မံဒီး ဘူးဒီးလၢမုၢ်ကဝါထီၣ်မးလီၤ သးကမံန့ၣ်, တၢ်ပိာ်ခွါန့ၣ်တီၢ်လီၤဒီးမံယလီၤနၤ တၢ်တဲဝဲ တဘျီန့ၣ် အဝဲမံဒီးမံ, မံမံမံဒီးဒၣ်န့ၣ် တၢ်တဲပှဲၤနၣ်ရံၣ်ပှဲၤနၣ်ဖီလဲၣ်နၤဧၢ, ဝဲတဖျၢၣ်ဖိန့ၣ် တၢ်တဲဝဲဒၣ်, ပှ့ၢ်လၢတၢ်ခီၣ်ထံးန့ၣ် ဘီသိၣ်ကလုၢ်သီၣ်နၤဧၢ, ဝဲဘီသိၣ်ကလုၢ်သီၣ်လီၤဒီး ပှၤတၢ်ပိာ်ခွါန့ၣ် ဖုးဆဲးခိၣ်ဂဲၤထၢၣ်မၤညါရီၤနၤ, ဂဲၤထၢၣ်ရီၤလၢကကိးဝဲဖါတံၢ်ဒီး, အဝဲပတုာ်နၤ ကွၢ်ဖါတံၢ်န့ၣ် အတၢ်ဆ့ၣ်နီၤကွၢ်လီၤတၢ်လၢသ့ၣ်ခီၣ်ထံးန့ၣ် ဃဲ ဃဲဃဲဃဲနၤ, ဖဲန့ၣ်ဘၣ်ဒီးလၢလါကပီၤလီၤက့ၤ ခဲခဲကပီၤပီၤ, ခဲခဲကပီၤပီၤနၤဧၢ ကွၢ်လီၤလီၤန့ၣ် ဖါတံၢ်န့ၣ်ခွဲးတံၢ်ဝဲဒၣ်တၢ်ပိာ်ခွါန့ၣ်, ပှၤတၢ်တဲအီၤဖိဒိၣ်, ဘီသိၣ် ဘီသိၣ် ဘီသိၣ်ဒ်တဲ, ဘီသိၣ် ဘီသိၣ်ဘၣ်မၤယလီၤနၤအံၤဖါတံၢ်ဧၢ, တလိၣ်ကိၢ်ဘၣ်တၢ်တဲအီၤတံၢ်တဲ, နအိၣ်လၢသ့ၣ်ခံဝၣ်ခံယဲအံၤဒီး ဒဲဖိကၠီဒီးဖါတံၢ်ဒီးတ့ထီၣ်ဖးဖးထီညါ, ဘီသိၣ်နီၢ်ကစၢ်ဒီး ကပျးယၤဒီး ကမ့ၢ်လၢဟဲထီၣ်တုၤယုၢ်ဘၣ် တၢ်တဲအီၤကိၢ်ရ့ကိၢ်ရ့, အဝဲသ့ၣ်န့ၣ် ဟးဃုအီၣ်ဆၣ်လၢမုၢ်နၤတၢ်ခံးဒီးဟဲဘၣ်ကျဲတၢ်လီၤတၢ်တဲအီၤ တဘျီန့ၣ် အဝဲသ့ၣ်န့ၣ် အိၣ်ခိးဒီးနၤ အိၣ်ဒီးန့ၣ် တၢ်တဲ ကဘၣ်လၢအနၣ်ရံၣ် 11 နၣ်ရံၣ်လံန့ၣ်နၤဧၢ, တကၠီဖိန့ၣ်လၢ အယံၤန့ၣ်ဒံးဝဲဒၣ်စိခံန့ၣ် ဟဲကဲၤဝဲဒၣ်အိၣ်တခံယဲနၤဧၢ, ကဲၤဂီၤ ဂီၤကဲၤပံလံ ပံလံ ပံလံနၤဧၢ, တၢ်ပိာ်ခွါန့ၣ်ထံၣ်ဝဲလံ, ဖါတံၢ်မိၤဆိဒ်ထံၣ်လီၤနၤ ဖါတံၢ်မိၤဆိဖါတံၢ်န့ၣ်, တၢ်ပိာ်ခွါန့ၣ်သံကွၢ်ထီၣ်ဝဲဒၣ် ဖါတံၢ်မိၤဆိန့ၣ် ဖါတံၢ် ဖါတံၢ်, ဒီးလၢန့ၣ် မတၤဒုးဟဲဂီၤဂီၤတခါလဲၣ်နၤ, အီ တၢ်ခါန့ၣ်စိခံတၢ်တဲအီၤ, ဟါ, စိခံ, ဒီးစိခံဒီးနတၢ်အံၤဒီး လၢမုၢ်နၤတၢ်ခံးဒီး လၢပှၢ်မုၢ်သီထိပူၤပှၤဟးအိၣ်ယီၤ, အ့ နတၢ်အံၤပှၤဒူဖိထီဖိဟးဃုအီၣ် ဃးထီၣ်လၢမုၢ်နၤတၢ်ခံးမ့ၢ်ဝဲလဲၣ်ဖါတံၢ် တၢ်ဂ့ၢ်တၢ်ကျိၤအီၤဒ်ဖါတံၢ်ဒီး မ့ၢ်ဘၣ်တဲနၤတၢ်ကတိၤလၢာ်ဒီး နနာ်အီၤတသ့ဘၣ် တၢ်တဲအီၤဖိဒိၣ်, တၢ်လၢပှၢ်မုၢ်သီထိပူၤအံၤ ပှၢ်တဘ့ၣ်ပှၤဟဲတတုၤက့ၤတတုၤကကြီဘၣ်, အဃိန့ၣ် တမံၤမံၤတမံၤမံၤန့ၣ် တဘၣ်လိၣ်သီၣ် နတဘၣ်လိၣ်သဲရ့အီၤဒ်တဲ, ခိးကွၢ်ကၠိဘၣ်ကၠိ အဝဲသ့ၣ်သ့ၣ်န့ၣ် ခီၣ်ခါန့ၣ် ကမၤဝဲကဲလဲၣ်, မ့ၢ်တမၤတ့ၢ်တၢ်ဘၣ်ဘၣ်ဒီး ပကအိၣ်ဒၣ်လၢပလီၢ်ပကျဲလီၤ တၢ်တဲအီၤ တဘျီန့ၣ် တၢ်ဟဲဘူးထီၣ် ဘူးထီၣ်ဘူးထီၣ်လီၤန့ၣ် ဖဲထံၣ်တုၤကွၢ်ကၠိဖျါန့ၣ် ပှၢ်ပၢၢ်ထီၣ်လၢပှၤကညီသၢဂၤန့ၣ်, မၤသးလၢအကျါန့ၣ် ပှၢ်မၤသးတခွ့တခွါလၢဖါတံၢ်မိၤဆိယုၢ်လီၤ, လၢဝဲခံဂၤန့ၣ် မၤသးညါဘီစဲး, ပှၢ်ဟဲပၢၢ်ထီၣ်ပှၤသၢဂၤန့ၣ် အတၢ်ဟဲဃီၤဖြီ ဖြီ ဖြီ ဖြီတုၤလၢ သ့ၣ်ခီၣ်ထံးတဘူးတယံၤဘျီန့ၣ် အဝဲသ့ၣ်သၢဂၤန့ၣ် ပတုာ်ဖျုး, အဝဲသ့ၣ်သၢဂၤန့ၣ် ကွၢ်တၢ်လၢ သ့ၣ်ခံန့ၣ် ကွၢ်တၢ်ကလံၤကျါ ကလံၤကျါနၤဧၢ တဘျီန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢတၢ်ပိာ်ခွါဒီး အဝဲကွၢ်လီၤထံၣ်ပှၤကညီသၢဂၤန့ၣ် အဝဲကတဲထီၣ်တၢ်ဒီး သးပ့ၤဒီးသးန့ၣ် ဖါတံၢ်မိၤဆိပ့ၤတၢ်ဃိန့ၣ် တၢ်တဲဖိဒိၣ်ဧၢ, တဘၣ်လိၣ်သီၣ်သဲရ့ဒ်သိး ဖါတံၢ်မၢလီၤနၤအသိးဒီး တနီၣ်ဘၣ်လဲၣ်အီၤ, ဝံသးစူၤ ဝံသးစူၤဝဲဖါတံၢ်ဧၢ, တဘျီတၢ်ပိာ်ခွါန့ၣ် အိၣ်ဃိဒိဝဲဃဲ, တၢ်ပိာ်ခွါဒီးအကျိပာ် ကျိဝၣ်ပာ်လီၤမၢ လၢကျိၤလၢကျါန့ၣ် ဝဲနၤ ဖါတံၢ်မိၤဆိဒီးကွၢ်လ့တက့ၢ်လီၤ. ပှၤသၢဂၤန့ၣ် တတဲထီၣ်တၢ်ဘၣ်ဒီး ဖါတံၢ်မိၤဆိတတဲယဲၢ်ဘၣ်. ဖါတံၢ်မိၤဆိန့ၣ် ပညိၣ်လီၤပာ်ဝဲကျိန့ၣ်ဃဲနၤ. ဝဲတၢ်ပိာ်ခွါက့ၤန့ၣ် သၢဂၤန့ၣ် ကွၢ်ဒၣ်တၢ်ကလံၤကလး ပှၤလၢသ့ၣ်ခံတတဲတၢ်နီတမံၤဘၣ်လီၤဒီး အဝဲသ့ၣ်သၢဂၤန့ၣ် ထီၣ်ပူၤလီၤခိၣ် မ့ၢ်တဲသကိးတၢ်နံၤနူနံၤနူ, ဖီၣ်သးဖျၢၣ်တဘၣ်နၤ သီနံၤနူနံၤနူကန့ၣ် ကဒုကဖးကဒုကဖးမ့ၢ်န့ၣ်, တကၠိဖိန့ၣ်လၢအကျါတၢ်ဖဲညါပှၢ်တၢ်န့ၣ် ကွၢ်န့ၣ်ကဲ ဒီပုၢ် ဝဲဒီပုၢ်, ပှၤအိၣ်လၢသ့ၣ်ခံသ့ၣ်ရၢန့ၣ်, သုတၢ်လီၢ်တၢ်ကျဲတအိၣ်လၢၤယၤ, မ့မ့ၢ်မ့ၢ်ဒီး ပှၤပျဲအိၣ်ဘှံးအိၣ်သါဝဲယမး ပကလဲၤထီၣ်အိၣ်ဘှံးအိၣ်သါ ပကလဲၤထီၣ်မံထီၣ်ဂဲၤလၢသုတၢ်လီၢ်တၢ်ကျဲယတသ့ယၤဧါ. ဖါတံၢ်မိၤဆိန့ၣ်အိၣ်မးဘှ့ၣ်ယုၢ်ကျါနၤ, ဖါတံၢ်မိၤဆိဒုးတတဲအါတတဲစှၤထီၣ်ဘၣ်, ကွၢ်လီၤတၢ်ဃဲ မ့ၢ်ပှၤသၢဂၤဒ်မ့ၢ်ကမၤထီၣ်ဝဲကဲလဲၣ်. တကၠိဖိန့ၣ် တၢ်ဖုပှၢ်တဘိန့ၣ်တဲထီၣ်လံနၤ, ဖဲလဲၣ်ဒီပုၢ်, ဝဲဒၣ်ပအိၣ်လၢတၢ်ဖးလၢ်ယဲဒီး ပှၤလီၤဘၣ်ယိၣ်ရၤမး မုၢ်နၤတၢ်ခဲကဲလီၤပျံၤလီၤဖုးရၤမး, အဃိန့ၣ် ဝံသးစူၤ သူၣ်ကညီၤသးကညီၤနၢ်ပၢၢ်ဝဲယဲမး, အဃိန့ၣ် ပျဲလဲၤထီၣ်အိၣ်ဝဲသ့ၣ်ခံယ့ၣ် သုတၢ်လီၢ်တၢ်ကျဲအိၣ်လီၤမ့ၢ်ဧါ, အကြီလီၤမ့ၢ်ဧါ. အိၣ်ဘှံးယုၢ် ဖါတံၢ်မုၣ်ဆိဒီး တစံးဆၢဘၣ်ဒီး တစံးဆၢဘၣ်လံၤတက့ၢ်နၤဧၢ. ပှၤ တၢ်ဖးလၢ်ဝဲန့ၣ် ခံဂၤသၢဂၤန့ၣ် တဲသကိးတၢ်နံၤနူၤတဖျါဖျီဒီး ဖါတံၢ်န့ၣ်ကွၢ်ထီၣ်ဒီးလံ, အဲၣ်တၢ်တဲအီၤဒီပုၢ်ဧၢ, နသုအိၣ်သ့ၣ်ခံဒီးသးထံၣ်လီၤ, ဒီးသးတဲလီၤသုတဘၢဘၢဒီး သုတတဲသးဖဲလဲၣ်ဟါ. ပှၤလီၤဃာ်လၢတၢ်တဂၤန့ၣ် အဝဲသူၣ်အံၤနံၤသးအံၤဒ်နီၢ်နၤဧၢ, မံၤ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 ဒီး သးသံကွၢ်နသုဝံၤလံ, သုမ့ၢ်တစံးဆၢယၤဘၣ်ဒီး ယကပာ်လၢသုအၢၣ်လီၤအီလီၤယၤလံ. ပကလဲၤထီၣ်လီၤနီၤ. ပှၤလၢဝဲခံဂၤတၢ်တဲအီၤ ဒီးတၢ်တဲအီၤဖါတံၢ်, မ့ၢ်ဘၣ်လဲၤထီၣ်ပကလဲၤထီၣ်တဝဲ. တကၠီဖိန့ၣ် အဝဲသ့ၣ်ကန့ၣ် ဟဲဃီၤဖြီဖြီဘိကတုၤဖဲသ့ၣ်ခီၣ်ထံးဘျီဒီး, ဝဲနၤ ဖါတံၢ်မုၣ်ဆိတဲ ဟဲ, ပတုာ်ဖဲန့ၣ်, သုဟဲထီၣ်မ့ၢ်ဘူၣ်ဟဲထီၣ်ဒ် ယကခးသုတကျိၤ. ဝဲ တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် ပတုာ်မၤဖျိနၤ, ပတုာ်ဝဲဖျိန့ၣ် ကွၢ်ထီၣ်ဝဲလံ, အါ တၢ်တဲအီၤဖဲလဲၣ် တၢ်တဲအီၤဒီပုၢ်, နတဲထီၣ်တၢ်လံဧါ, ဒီပုၢ်မုၣ်ဒီးတဲတၢ်လဲၤ, တဲတၢ်လဲၤနၤလဲၤလိၤဒီး နတတဲတၢ်လၢပှၤဆိကမိၣ်သး နတဲတၢ်တသ့ဘၣ်. ကဲ, အံၤဒီးမံၤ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 ဒီး ပကလဲၤထီၣ်အိၣ်ဘှံးအိၣ်သါလၢသ့ၣ်ခံနီၤ, ဖဲတၢ်ဖးလၢ်ဒုးအိၣ်တဘူၣ်ဘၣ်တၢ်တဲဧါ. ဖါတံၢ်မုၣ်ဆိတၢ်လဲၤထီၣ်အိၣ်တဂ့ၤ, သ့ၣ်ခံဝၣ်ခံဒီဒူၣ်ဒီထၢဒီး သုတလဲၤထီၣ်အိၣ် သုဟဲထီၣ်အိၣ်မးလၢယအိၣ်မး သုဟဲမၤပျုၤဧါဟါ. အါ တၢ်တဲအီၤဖါတံၢ် ဒီပုၢ်, ဒီးတၢ်လီၢ်တၢ်ကျဲပှၤတဲဒဲးဘိကၠီဒီး အိၣ်ဒၣ်နၤတဖျၢၣ်ဒီး ပကဟးအိၣ်သ့ၣ်ခံဝၣ်ခံသ့ဝဲလဲၣ် နနၢ်ပၢၢ်လီၤသးယသု, ကညီပှၤကဲထီၣ်ပှၤကညီဒ်သိးသိးဒီး ဖါတံၢ်မုၣ်ဆိတဲအီၤ တမံၤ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 န့ၣ် သုမ့ၢ်ဟဲဘၣ်သးဟဲထီၣ်သ့ၣ်ခံန့ၣ် သုကဘၣ်မၤန့ၢ်သးတၢ်တမံၤဧါ. ဒီးမၤမနုၤလီၤတဝဲ. ပှၤတဲကတၢၢ်န့ၣ် ဖါတံၢ်မုၣ်ဆိန့ၣ် ထုးထီၣ်ဝဲမ့ၢ်ဒွဲၣ်လီၤဒီး ကွံာ်လီၤလၢသ့ၣ်ခီၣ်ထံးန့ၣ်အပူၤ, ဘၣ်န့ၣ် ဖါတံၢ်မုၣ်ဆိန့ၣ်တဲထီၣ်ဝဲဒၣ်န့ၣ်, သုမ့ၢ်အဲၣ်ဒိးဟဲထီၣ်လၢသ့ၣ်ခံန့ၣ်, ကဲ, ဟံးန့ၢ်မ့ၢ်ဒွဲၣ်တခါန့ၣ်ဒီး နသုဒွဲၣ်ထီၣ်တထံၣ် သးကကွၢ်စၢ်တဘျီ. ဝဲနၤ ပှၤသၢဂၤန့ၣ် ကွၢ်လီၤတၢ်ကလံၤကလါ, ကလံၤကလါဒီးတဖီဘၣ်နၤဧၢ, အဝဲယီၤထီၣ်ကီးဒီး အဝဲတဲထီၣ်ဒီးဖါတံၢ်မုၣ်ဆိန့ၣ်, အါ လီၤနၤဒီပုၢ်, နမၢထီၣ်ဒီးမၢလၢတၢ်ဃၣ်ဃၢၤဒီး တၢ်ဂ့ၢ်တၢ်ကျိၤတမံၤလၢအရ့ဒိၣ်ဝဲ, သးတမၤဃုာ်ဘၣ် သးတမၤဃုာ်ဘၣ် သးကလဲၤထီၣ်ခးလီၤနီၤ တၢ်တဲအီၤ. ဒီးနဟဲထီၣ်မ့ၢ်ဘူၣ်နဟဲထီၣ်မး, နမ့ၢ်တမၤလၢပှဲၤယတၢ်လိၣ်ဘၣ်ဘၣ်ဒီး က့ၤက့ၤသုတၢ်လီၢ်တၢ်ကျဲန့ၣ် သုကျဲအိၣ်သုလဲၤဟဲမၤတံာ်တာ်ပသးတဂ့ၤ, ကကၢဒၣ်ဝဲဒၣ်ပကျိဒ်တယွ့ဝဲညီညီဘၣ်နီၤ. အိၣ်နၤ မ့မ့ၢ်လၢတၢ်သၢဂၤန့ၣ် ပှၤတဲလဲၤလိၤဆီလဲၤလိၤနၤ တန့ၢ်ဘၣ်ဒီးတန့ၢ်ဘၣ်နၤဧၢ. တဘျီန့ၣ် အဝဲသ့ၣ်သၢဂၤန့ၣ် တၢ်တဲဘၣ်ဒီးကွၢ်သးမဲာ်သးမဲာ်သးအ့ တလိၤညါလၢၤဘၣ် ဒ်လဲၣ်ဒ်လဲၣ်ဂ့ၤဒီး ပလဲၤထီၣ်တမံၤလၢပှၤကအဲၣ်ယဲၢ်ဘၣ်ဒီး တကၠိဖိန့ၣ် အဝဲသ့ၣ်သၢဂၤန့ၣ် စိလီၤခိၣ်လံ. စိလီၤခိၣ်စိနၢ်န့ၣ် ဆဲးလီၤဝဲစိခံဝဲန့ၣ် တၢ်တဲဝဲဒၣ် တဖျၢၣ်ဖိန့ၣ် အစိခံန့ၣ် တၢ်တဲလီၤကယၤ ကယၤကဲဝံၤပံလံ ပံလံကဖုတဒိၣ်လၢၤဘၣ်. တဘျီန့ၣ် အဝဲသ့ၣ်သၢဂၤန့ၣ် တၢ်တဲမဲာ်သၣ်မဲာ်နါန့ၣ် ကဲထီၣ်လၢဘီသိၣ်လံ. ကဲထီၣ်ဘီသိၣ်န့ၣ် ဒ်သိးအစုအခီၣ်ဒ်ပှၤကူပှၤကညီလီၤ တၢ်မၤအကံၢ်ဃ့ဟဲထီၣ်ဒ်သိးလၢဘီသိၣ်အဆူၣ်နၤဧၢ. ဝ့ၢ် တၢ်ပိာ်ခွါန့ၣ် ကွၢ်တၢ်မဲာ်သၣ်ချံကျိၣ်နီၤ တလိၣ်ဖီလီၤတၢ်တဲအီၤဖါတံၢ် ဒီးပှၤသ့ၣ်ရၢန့ၣ် မဲာ်သၣ်မဲာ်နါဘၣ်မနုၤလဲၣ်. ကွ့လ့ပာ်ကၢ်တၢ်လီၤ. တကၠိဖိန့ၣ် လၢအကျါတဒုနၤဧၢ, လၢအကျါတဒုန့ၣ် တၢ်ဟဲဘူးဂီၤဘူးဂီၤတုၤဖဲသ့ၣ်ခီၣ်ထံးလီၤန့ၣ် ဒ်သိးတၢ်ကဟဲဝးမီၤတၢ်တၢ်နၤဧၢ. ပှၤ ဖါတံၢ်မိၤဆိဒီးတၢ်အံၤလီၤဘၣ်ကျိချံတၢ်အူတၢ်ပီဝံၤလံ. တကၠိဖိန့ၣ် ပညီၣ်ဝဲတၢ်ဖးလၢ်န့ၣ် ကျိပာ်အီၣ်လီၤလံနၤ လၢကျိပီၣ်န့ၣ် တၢ်ဒုးန့ၣ်ကိးပသူလံ, ဂဲၤပျုၢ်ဖဲတၢ်ခီၣ်ထံးန့ၣ် ကွၢ်က့ၤနၤဧၢ, ဂဲၤပျုၢ်ဒီးဂဲၤပျုၢ်, ဂဲၤပျုၢ်ဒီးဂဲၤပျုၢ်နၤ, ပှၤဘျီန့ၣ် ဖါတံၢ်မိၤဆိလၢတ့ၢ်လီၤကရီကျိချံနၤဧၢ, လၢခံဒုတဒုန့ၣ် ကဟဲဃီၤဒီးန့ၣ် တၢ်တဲဝဲဒၣ် ပှၤကျိပာ်အီၣ်ဒီးနၤ, ကျိပီၣ်န့ၣ် ပှၤဂဲၤပျုၢ်ဒီးလၢခံဒုန့ၣ်, မိၤဆိ ဖါတံၢ်မိၤဆိန့ၣ် တ့ၢ်လီၤဒီးကျိချံ, တ့ၢ်လီၤကျိရီကျိချံဝဲန့ၣ် တၢ်တဲပှၤ မ့ၢ်ဘၣ်ဃးလၢ အဖါတံၢ်တဒုန့ၣ် တၢ်တဲပှၤတကၠိဖိန့ၣ်ဒုး အဝဲသ့ၣ်သ့ၣ်သၢဒုန့ၣ် တၢ်တဲဝဲဒၣ် ပှၤစိလီၤက့ၤခိၣ်န့ၣ် ကထိလီၤကဲသးလၢဘီသိၣ်မူးမူးနီၢ်နီၢ်လီၤ တဘျီညါအံၤဒုး, ဝ့ၢ်စိလီၤန့ၣ် လိာ်သီညါပြီပြး ပြီပြး ပြီပြးနၤ ပှၤနၤ ဝ့ၢ်ဖါတံၢ်မိၤဆိကွၢ်န့ၣ် မ့မ့ၢ်လၢတၢ်ပိာ်ခွါန့ၣ် ကွၢ်တၢ်တၢ်ကိးပူၤအီၤ မဲာ်သၣ်ချံကျိၣ်လီၤကၠီဒီး တၢ်လၢတၢ်အိၣ်မူပူၤတကၠီအံၤ တၢ်တဲဝဲဒၣ် ဟးကသုၣ်ကသီလၢပှၢ်ပူၤပှၢ်တ့ၢ်ဒ်ဖးယံာ်ညါယဲဒီး တၢ်ယဲဒီးတထံၣ်ဘၣ်နီတဘျီဘျီဘၣ် ပျီတၢ်တဲအီၤဖါတံၢ်, ဒီးပှၤကူပှၤကညီသ့ၣ်တဖၣ်န့ၣ် ကဲထီၣ်လၢဘီသိၣ်ဖဲလဲၣ်တၢ်န့ၣ်ဧါ တၢ်တဲအီၤဖိဒိၣ် ကးက့ၣ်ကးကိၣ်ဒီးဒ်တဲခါခါအံၤန့ၣ်, တၢ်သ့ၣ်တဖၣ်န့ၣ် တမ့ၢ်ဒ်သိးပှၤကူပှၤကညီဘၣ် ကဲထီၣ်ဘီသိၣ်ဝံၤနၤဒ်တဲ, တဲကတၢၢ်န့ၣ် ဖါတံၢ်မိၤဆိန့ၣ် ခးဝဲဒၣ်လၢအကတၢၢ်ဒုနၤဧၢ ပှၤနၤလၢကျိပီၣ်န့ၣ် ဝဲသ့ၣ်သ့ၣ်န့ၣ် ကိးပသူလံ, ကိးပသူလံ ကိးပသူနၤ, တၢ်မ့ၢ်ဘၣ်ဒီးတမ့ၢ်ဘၣ်နးနးကျၢၤကျၢၤထဲန့ၣ်တဘၣ်, တမ့ၢ်ဘၣ်ပှၢ်တၢၢ်တုၤလၢသံဒ်တမ့ၢ်ဘၣ်နၤဧၢ, အန့ၣ်မးန့ၣ် ပှၤခးလၢကျိချံတၢ်အူတၢ်ပီလံနၤ, ပှၤတဘျီန့ၣ် လၢအကျါဒုန့ၣ် ပှၢ်ဂဲၤထၢၣ်ဝံၤလီၤန့ၣ် အခိၣ်ကတၢၢ်ဒုန့ၣ် တၢ်ကွၢ်ဒီး နသုတရၢၢ်ဒုး နသုမၤဆါယၤနီၤ, တၢ်တနၤညါဒုး ယကအီၣ်နသုကီၢ်ဒဲးလီၤ ယပျဲက့ၤနသုနီတဂၤဘၣ်. ဖါတံၢ်မိၤဆိကွၢ်လီၤ, နမ့ၢ်ပာ်သးနတၢ်သ့တၢ်ဘၣ် နဒူနကိာ်အိၣ်ဒီး နဒူနကိာ်နတၢ်သ့တၢ်ဘၣ်အိၣ် နဟဲထီၣ်ကွၢ်ကၠီပျးမး, နမ့ၢ်တဘျးယကျိန့ၣ် နဟဲထီၣ်ကၠီပျးဒံး ပှၢ်နၤ, တဘျီန့ၣ် အဝဲသ့ၣ်သၢဒုန့ၣ် ဟဲစံၣ်တဖိဃီလံ, ဟဲစံၣ်တဖိတိၤဂီၤဖဲသ့ၣ်ခီၣ်ထံးန့ၣ် လၢအကျါဒုန့ၣ် စိလိာ်သးန့ၣ် ကညိထီၣ်ဒီး, လၢကညိထီၣ်ဖဲတၢ်ဖးဖီန့ၣ် ဖါတံၢ်မိၤဆိကျိပာ်အိၣ်ထီၣ်န့ၣ် လီၤတဲာ်ဒၣ်ဖဲတၢ်ပျၢ်ဘၣ် ဝ့ၢ်ကိးပသူဒုဘၣ်ဒုဘၣ်တကီနၤဘၣ်န့ၣ် ပှၢ်ပှၤနီၢ်ကပအိၣ်ဘ့ၣ်ကသွဲဃးဃ့နၤဧၢ, သံတသံဘၣ်နၤ, ပှၢ် ဘီသိဝံၤနၤနၢ်ကသ့ၣ်ဂ့ၤ တၢ်တဲတၢ်ဘၣ်ဒီး လၢကျိၤလၢကျါန့ၣ် တၢ်ကၠိတၢ်ကမီၤကအိၣ်ယဲၢ်ဒီး ပတုၤလၢပှၤခးကျိချံတၢ်အူတၢ်ပီၣ်လၢမးန့ၣ် တၢ်တသံဘၣ်နၤဧၢ, ဘၣ်ဒိဒီး ဘ့ၣ်ဆါကုဆါယံလီၤနၤ, ပှၢ်နမ့မ့ၢ်လၢတၢ်ပိာ်ခွါန့ၣ်ကွၢ်အါ, သးသးပ့ၤနီၣ်သးသးတၢ်တဲအီၤ ဖါတံၢ်သးကျိအိၣ်ဒီး ပှၤညိၣ်နီၢ်ကျိဒီးကခးလီၤကလဲၣ် ဟ့, ဖါတံၢ်မိၤဆိတၢ်တဲတလိၣ်ခးဘၣ် တလိၣ်ခးဘၣ်ဖိဒိၣ်, ခးလၢာ်ဂီၤကျီနကျိချံလီၤ, ဟါ, ဒီးဘၣ်လီၤဘၣ်လီၤဖါတံၢ်, ခးစၢၤနီၤဒဲးဧါ, ခးစၢၤန့ၣ်အဲၣ်န့ၣ်အဲၣ်, ဘၣ်ဆၣ်န့ၣ်တၢ်သ့ၣ်တဖၣ်န့ၣ် ဘီသိဝံၤနၤ တၢ်တဲအီၤဖိဒိၣ်ဧၢ, တၢ်လၢဘီသိဝံၤနၤသ့ၣ်တဖၣ်အံၤန့ၣ်, အဝဲသ့ၣ်သ့ၣ်န့ၣ် နကွၢ်မး ယခးဒီးကျိချံတၢ်အူတၢ်ပီၣ်မးတသံဘၣ်ဒီး မ့ၢ်နကျိချံမုၢ်ဆ့ၣ်မုၢ်နတဘၣ်လိၣ်ခးရ့ လၢာ်ကျီနကျိချံလီၤ ပာ်ယူၤဃာ် ပာ်ယူၤဃာ် ဝဲနၤတၢ်တဲတဘျီလီၤန့ၣ်, တၢ်သၢဒုန့ၣ် တၢ်တဲတၢ်ပှၢ်ဟဲဃီၤလဲၤလိာ်နၤ လၢဟဲဃီၤန့ၣ် ဖါတံၢ်မိၤဆိန့ၣ်ခးတဖျၢၣ် တံၢ်လီၤဒီးခးတဖျၢၣ်နၤဧၢ, ဝဲဝဲသ့ၣ်သ့ၣ်နာ်က့သ့ၣ် တၢ်တဲတသံဘၣ်ဘၣ်ဆၣ်သနာ်က့န့ၣ် ပှၢ်တူၢ်ဘၣ်တၢ်လဲၤလိာ် ဒ်သိးပှၤကညီတဂၤနၤ နခးဒီး ကီၢ်ကွ့ နခးဒီးချံကွၢ်, ခးဘၣ်ဘ့ၣ်ခးဘၣ်ကုယဲၢ်ဘျီဒီး ပှၢ်ယံၤလၢတဝဲတပှဲၤယဲၢ်နၤဧၢ, တဘျီန့ၣ် ဝဲသ့ၣ်သ့ၣ်သၢဒုန့ၣ် ကွၢ်သးမဲာ်သးယါဟီယါဟီနၤဧၢ, ဟဲက့ၤသုးယဲၢ်သးကဲး, ပှၢ်ဖဲဖါတံၢ်ဒုန့ၣ် တဲလိာ်သးယါလၢကျိၤလၢကျါန့ၣ် ကဲ, ဝဲမ့မ့ၢ်တၢ်တနၤညါဒံးဘၣ်ဒီး, ပှၤခံဂၤဒ်ပအီၣ်တန့ၢ်ဘၣ်နၤဧၢ, ဖါတံၢ်မိၤဆိတဂၤန့ၣ် မၤသးပှၢ် ပဝဲန့ၣ်တၢ်ဂ့ၤတၢ်ဝါအိၣ်, ပကခီကွၢ်ဒီးလၢခံကဒီးတဘျီဒီး ပကလဲၤအိၣ်ခိးခိၣ်လၢတၢ်မဲာ်ညါ, အဃိန့ၣ် တမံၤမံၤမံၤဒီး ပကစ့ကီးလၢခါဆူမဲာ်ညါလီၤ. ကဲ, တၢ်တနၤညါဒံး ပကပျၢ်လိာ်ဆိဘၣ်ကီး ပှၢ်တဲကတၢၢ်လီၤန့ၣ် အဝဲသ့ၣ်သ့ၣ်သၢဒုန့ၣ် ဟဲက့ၤ ဟဲက့ၤ ဟဲက့ၤဖဲတကွီၤကျါတၢ်ခဲကျါန့ၣ်လီၤမး, လီၤမၢ်ဒီးဆိခံဖဲတၢ်ဖီလာ်တခံန့ၣ် တၢ်လီၤမၢ်ယံၤနၤ, ဆိခံတခံန့ၣ် မ့ၢ်အလဲၤပျဲလဲၤပျီတယးတဘၣ်လၢၤနၤ, အဝဲတဘျီန့ၣ်န့ၣ် တုၤလၢက့ၤခံတဒၢလီၤဒီး တၢ်ပိာ်ခွါတၢ်တဲအီၤ တၢ်တဲအီၤဖါတံၢ်, အဝဲသ့ၣ်သ့ၣ်တဖှဲးန့ၣ် က့ၤခံတဒၢလံမး, က့ၤခံတဒၢလံ တၢ်တဲအီၤဖီဒိၣ်, ဝဲကိးညါတကဲးနၤဧၢ, မ့တမ့ၢ်န့ၣ် ပှ့ၢ်လ့ပျံၤတၢ်သူၣ်တနီၤသးတနီၤကၠီဒီး ကိးညါန့ၣ်တၢ်တဂ့ၤ တၢ်တဲအီၤဖိဒိၣ်ဧၢ, ပှၤတၢ်သ့ၣ်တရၢအံၤဒ်တပျၢ်လိာ်နၤကကျီဘၣ်, တုၤလၢပမၤဆူးမၤဆါယၤဒီး ကဘၣ်လိာ်ဘၣ်တုၤလၢန့ၣ်လီၤ, တနံၣ်မးမးမး အဝဲတပတုာ်ဘၣ်ပှၤသ့ၣ်တရၢန့ၣ်, ညါဘၣ်မၤနီၢ်ကလီၤ ဖါတံၢ်, လိၣ်မၤတၢ်နီတမံၤမံၤဘၣ် တၢ်တဲအီၤဖိဒိၣ်, တမ့ၢ်ဘၣ်န့ၣ်ဒၣ်ဒီး ဒ်နဟဲလၢပှၢ်ပူၤပှၢ်တ့ၢ် မ့ၢ်နတၢ်ဂ့ၤတၢ်ဝါလီၤတိၢ်လီၤဆီပာ်ယၤလၢနဟးကၠီန့ၣ် မ့ၢ်ဘၣ်ဃးလၢတၢ်ဂ့ၤတၢ်ဝါလၢဂီၤဂၤဒီးတအိၣ်မး တၢ်တဲအီၤဖါတံၢ်, အိၣ်မးသးပကၠီၣ်တဘိအံၤမး တဝဲဒၣ်အံၤလၢတၢ်ဂီၤဖဲဒ်တဝဲ, အဝဲထုးဒီးနဲၣ်ပၠးဖဲကိာ်ဘိလိၤန့ၣ် ဖါတံၢ်မိၤဆိန့ၣ်ကွၢ်ဃဲဃဲ တၢ်လံၤဒီးပကၠီၣ်တဘိ ပကၠီၣ်တဘိန့ၣ် အသၣ်အသးန့ၣ် ဒ်သိးဝဲတ့ဒီးတၢ်ဂီၤဖဲန့ၣ်တခါယဲနၤဧၢ, ဖါတံၢ်မိၤဆိကွၢ်မ့ၢ်ထီၣ်တၢ်တခါဒီးအလုၢ်အပှ့ၤကဒိနၤဧၢ တၢ်တဲအီၤ ဖိဒိၣ် မံၤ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 ဒီး တၢ်ဂ့ၤမ့ၢ်ပာ်ကဲတစဲးမးတကိးညါနၤတဝဲဒၣ်, တဘျီန့ၣ် အဝဲသ့ၣ်န့ၣ် အိၣ်ခိးဒီးနၤန့ၣ် အိၣ်ခိးဒီးအိၣ်ခိး အိၣ်ခိးဒီးအိၣ်ခိးနၤ ပှၤ လၢန့ၣ်တဂၤဒီး ပကတဲမး မ့မ့ၢ်လၢတၢ်ပိာ်ခွါန့ၣ်ဒီး ဘၣ်သးမံနီၢ်ကဒၢကဒီလံ, အဝဲကွၢ်ထီၣ်ဝဲဒၣ်ဖါတံၢ်မိၤဆိမုၣ်သၣ်န့ၣ်ဒီး တၢ်တဲဖျဲးဖါတံၢ်, နတဘၣ်သးမံဘၣ်သးဂဲၤဒံးဧါ မၤဒီးဘီသိၣ်ဝံနၤသ့ၣ်တဖၣ်ဒီး တဘၣ်သးမံဘၣ်သးဂဲၤဒံးဘၣ်နၤ တၢ်တဲအီၤဖိဒိၣ်, ဖါတံၢ်ဒ်မံတန့ၢ်ဒံးဘၣ်, တမ့ၢ်ဘၣ်တၢ်တဲအီၤဖါတံၢ်, ဘီသိၣ်ဘီသိၣ်ထိၣ်လီၤကဲသးလၢပှၤကညီ, မ့ၢ်ပှၤကညီပှၤကညီထိၣ်လီၤကဲသးလၢဘီသိၣ်ဧါ, မ့ၢ်ယတဲဘၣ်ဘၣ်လဲၣ်တၢ်ခါအံၤ, ယဘၣ်သ့ၣ်ညါလဲၣ်တၢ်တဲအီၤဖိဒိၣ်, ဖါတံၢ်ထံၣ်ဘၣ်နီတဘျီဘၣ်တၢ်တခါအံၤ တဘျီဒီးဖါတံၢ်မိၤဆိဖါတံၢ်န့ၣ် တၢ်တဲပၠးလၢဘၣ်ဃးလၢဘီသိၣ်သ့ၣ်တဖၣ်န့ၣ် တနီၤနီၤန့ၣ် လၢညါခီၣ်ထံးခီၣ်ဘိဟါန့ၣ် ကဲထီၣ်ဘီသိၣ်မုၢ်ဆ့ၣ်မုၢ်ဂီၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်န့ၣ် မ့ၢ်အီၣ်ဘၣ်ပှၤကူပှၤကညီအါထီၣ် အါထီၣ်န့ၣ် အဝဲသ့ၣ်သ့ၣ်န့ၣ် အဝံအနါထီၣ်, အဝံအနါထီၣ်န့ၣ် ပှၤကညီလၢအီၣ်ဘၣ်ဝဲဖဲအသံသ့ၣ်တဖၣ်န့ၣ် အဝံအကျါန့ၣ် က့ၤအိၣ်ဖှိၣ်ရိဖှိၣ်ဖဲဘီသိၣ်တဒုန့ၣ်အလိၤန့ၣ်, အဃိန့ၣ် တၢ်ဝံတၢ်ကျါသ့ၣ်တဖၣ်န့ၣ် အဝဲကဟုကယာ်က့ၤဘီသိၣ်တဒုန့ၣ် မ့မ့ၢ်ဒ်သိးလၢမိၤဆိလၢဃၣ်ဃၢၤ ပှၤကညီလၢတၢ်လဲၤခီဖျိမ့ၢ်တအိၣ်ဘၣ် တၢ်ဂ့ၤတၢ်ဝါမ့ၢ်တအိၣ်ဘၣ်န့ၣ် မ့ၢ်ဟဲဘၣ်ဒ်သိးလၢအဝဲသ့ၣ်သ့ၣ်တၢ်လီၢ်တၢ်ကျဲ အိၣ်လၢသ့ၣ်ခံသ့ၣ်မ့ၢ်ဂ့ၤ တအိၣ်လၢသ့ၣ်ခံသ့ၣ်မ့ၢ်ဂ့ၤ အဝဲသ့ၣ်သ့ၣ်န့ၣ် ကဟဲကွဲန့ၢ်ပှၤလီန့ၢ်ပှၤ ဒ်သိးနထံၣ်မုၢ်ဂုၤန့ၣ် အဝဲသ့ၣ်သ့ၣ်သၢန့ၣ် နကွၢ်ကပျးနဆိကမိၣ်သးလၢပှၤကူပှၤကညီလီၤ တၢ်လဲၤခီဖျိမ့ၢ်တအိၣ်ဘၣ်. တၢ်မ့မ့ၢ်လၢဖါတံၢ်ဒုးလဲၤခီဖျိဘၣ်တၢ်ဒုး အါလံတၢ်တဲအီၤဒ်တဲ လၢဖါတံၢ်ညါဘီၣ်ခါလံ ကွၢ်လီၤတဘျီန့ၣ်သ့ၣ်ညါလီၤ. အဃိန့ၣ် တနီၤနီၤလၢမ့ၢ်တသ့ၣ်ညါလီၤန့ၣ် တၢ်ခဲထိၣ်လီၤကဲသးလၢပှၤကညီလၢအဆွေမျိုးသ့ၣ်အိၣ်က့ၤ မ့ၢ်အမိၢ်အပၢ် မ့ၢ်အပုၢ်အဝဲၢ်ဧါ မ့ၢ်ပှၤပိာ်မုၣ်လၢဒိၣ်ပိာ်မုၣ်ဂ့ၤသ့ၣ်ဒီးန့ၣ် တနီၤနီၤလၢနာ်အီၤသ့ၣ်ဒီး စံၣ်လီၤဖဲကီၢ်လၤဒဲန့ၣ်, စံၣ်လီၤတုၤဖဲကီၢ်လၤဒဲဝံၤဒီး တၢ်ကဲထီၣ်ဘီသိၣ်ဒီးတၢ်အီၣ်လီၤ တၢ်တဲအီၤ. ဝ့ၢ် နတၢ်လီၤပျံၤတၢ်လံ တၢ်တဲအီၤဖါတံၢ်ဧၢ, လီၤပျံၤန့ၣ် ထံၣ်ဘၣ်တၢ်ကးယံၤလီၤ. တဘျီတခီၣ်န့ၣ် တၢ်လၢပှၢ်ပူၤပှၢ်တ့ၢ်န့ၣ် တၢ်အိၣ်ကလုာ်ကလုာ်တဲတသ့ဘၣ် တၢ်တဲအီၤ. တဘျီန့ၣ် အဝဲသ့ၣ်ခဲန့ၣ် ဆ့ၣ်နီၤတဲသကိးတၢ်နံၤနုၤ နံၤနုၤ အိၣ်ဘၣ်သးမံယဲၢ် ဖါတံၢ်မိၤဆိယဲၢ်. တဘျီန့ၣ် အဝဲသ့ၣ်ခဲန့ၣ် ပှၤတနံၤသ့ၣ်ထူၣ်န့ၣ် ဘံဃ့ဝဲမဲာ်သၣ်ယဲၢ်န့ၣ် ဒီးပၠးနၢ်ကုခီခီ, အဝဲအိၣ်န့ၣ်သးလဲၤတယၢၢ် တယၢၢ်တယၢၢ်နၤဧၢ, အိၣ်ဘူးဒီးမုၢ်ဝါထီၣ် 1 နၣ်ရံၣ်ဘျီန့ၣ်န့ၣ် တၢ်တဲအပှၤတကၠိဖိန့ၣ်လူၤအယံၤန့ၣ် တၢ်သီညါကျိၤ ကျါ ကျိၤ ကျါ လီၤဂာ်ဒီးအသ့ၣ်ဖိဝၣ်ဖိန့ၣ်ကၢ်ညါ သီညါပီပြါ ပြီပြါနၤဧၢ. ဝံၤတဘျီန့ၣ် အဝဲသ့ၣ်သ့ၣ်ခဲန့ၣ် ဖီၣ်တဆဲးကိၢ်ဂဲၤထၢၣ်မၤရီၤနၤ, ပှၤတုၤလၢဂဲၤထၢၣ်ရီၤဘျီဒ်န့ၣ် တၢ်တဲအပှၤ တဘျီန့ၣ် တၢ်ပိာ်ခွါန့ၣ် ကွၢ်ဃီၤဝဲကၠိဝဲလၢယံၤန့ၣ် ဒီးမုၢ်နၤတၢ်ခဲဒဲးထံၣ်ဒီးတထံၣ်ဘၣ် နၢ်ဟူလၢအသီၣ်ဒ်ပှ့ၢ်ဘၣ်ဒီးမိၢ်ပှၢ်ကဖးဒိၣ်နၤဧၢ. ဝ့ၢ်တမ့ၢ်ဘၣ်တၢ်တဲအီၤဖါတံၢ်ဧၢ, ဒီးတၢ်ဟဲစံၣ်သီၣ်ဒီးလၢယံၤတခါဒ်မ့ၢ်မတၤဒ်လဲၣ်, မ့ၢ်ကဆီမံၤဒ်မ့ၢ်ဝဲလီၤနၤ. တယၤတဘၣ်ဘၣ်နၤဖိဒိၣ်, ဘၣ်ထီၣ်ကဆီမံၤနၤသၢဒ်တဲ, ဒီးကဆီမံၤသ့ၣ်ဒီးမုၢ်နၤတၢ်ကဲဟးစံၣ်တမှံစံၣ်ကၠီၤကျီၤမ့ၢ်ဝဲလဲၣ်, တၢ်မၤတနၢ်ဟူလၢကလုၢ်ကိးသီၣ်ယံၤဘၣ်, သီၣ်ဖဲအစံၣ်သီၣ်န့ၣ်ဒူဒါ ဒူဒါ ဝ့ၢ်ဒီးသ့ၣ်ကၢ်ဝၣ်ကၢ်နၤဧၢ, ဟဲစံၣ်ဘူးဒီး ဘူးဒီးဘူးဒီးန့ၣ် ပထံၣ်တုၤကွၢ်စၢဖျါနၤ တၢ်တဲဝဲဒၣ် ဝ့ၢ်ပအဲၣ်ဒိးလၢတၢ်မုၢ်ဃၢ်ဖးဒိၣ်တဲပြဲၢ်ဖးဒိၣ်သၢဒုနၤဧၢ, သိယုၢ်လၢ ဝ့ၢ်ဖးဒိၣ်ဖးထီ, ဒိၣ်အတဒိၣ်န့ၣ် တၢ်ဒီးမ့ၢ်ဆၢထီၣ်ယိယိဒီး ဘိကတုၤလၢအဝဲသ့ၣ်သ့ၣ်ဒဲဖိကၠီန့ၣ်, တၢ်မ့မ့ၢ်ယိၤထီၣ်လၢအစုဒုတုၤလိာ်ညီနၤတၢ်န့ၣ်, တၢ်ပိာ်ခွါန့ၣ် မဲာ်သၣ်ချံကျိထီၣ်ဒ် သူၣ်တနီၤသးတနီၤန့ၣ် စုချံလီၤခီၣ်ချံလီၤ မၤတၢ်တဘၣ်ဖီၣ်တၢ်တပိၤနီတမံၤမံၤလၢၤဘၣ်. တၢ်တဲအီၤဖါတံၢ်ဧၢ ဒီးမတၤဒုသ့ၣ်တရၢၢ်လဲၣ် မ့ၢ်ဒိၣ်ထီတၢ်လီၤနၤအံၤ တၢ်သ့ၣ်တရၢၢ်ဒ်န့ၣ် တၢ်ဝံတၢ်နါလီၤ တၢ်တဲအီၤဖိဒိၣ်ဧၢ တၢ်ဝံတၢ်နါတဲပြဲၢ်သ့ၣ်ရဲၣ်အၢရၤမး. တၢ်တဲအီၤဖါတံၢ်ဧၢ အတၢ်ဟဲဃီၤလိၤလၢပအိၣ်လံမ့ၢ် တၢ်ဘၣ်မၤကဲလဲၣ် ပကဘၣ်စံၣ်လီၤသၢ မ့ၢ်တစံၣ်ဘၣ်ဒုး ဘၣ်နီၢ်ပဝဲသ့ၣ်ခံဒုး တီၢ်လီၤပှီၢ်ပဒဲဖိကၠီဒုးအီၣ်ပှၤလၢနၤ. ဖါတံၢ်မိၤဆိဒုး တတဲပိၢ်တဲလၢၤဘၣ်, ဘျီကွၢ်ဃီၤဝဲဒၣ် တၢ်ပိာ်ခွါမဲာ်သၣ်န့ၣ် ဘျီဟ့ၣ်ဂံၢ်ဟ့ၣ်ဘါဝဲဒၣ်, ကဲတၢ်တဲအီၤဖိဒိၣ်ဧၢ, တမံၤမံၤပျီပျီဒုး တၢ်ခဲလၢာ်ခဲဆ့အရဲၣ်ဒိၣ်ကတၢၢ်, နကဘၣ်အိၣ်လၢတၢ်သူၣ်ဒူသးဒူလီၤ. တၢ်သူၣ်ဒူသးဒူမ့ၢ်အိၣ်မးန့ၣ် နသူၣ်ကဂၢၢ်သးကဂၢၢ်လီၤ. အဃိမံၤမံၤမ့ၢ်မ့ၢ်န့ၣ် နမၤတၢ်မ့ၢ်တဘၣ်မ့ၢ်တပှဲၤန့ၣ် ဆ့ၣ်နီၤခိးကွၢ်အဃိကဒိကဲလံ, ကဲဒၣ်တၢ်သ့ၣ်ရဲၣ်ဖါတံၢ်ကဟံးမူဒါဒၣ်ဝဲ တဲဝဲဒၣ်. တဘျီန့ၣ် တၢ်တဲဝဲဒၣ် တၢ်ဝံတၢ်နါဖးဒိၣ်ဖဲန့ၣ် ခံဒုအသၢဒုန့ၣ် ဟဲတကုာ်လၢဆၢထၢၣ်လံနၤ. ဆၢထၢၣ်လီၤန့ၣ် တဲဝဲကွၢ်ကၠိဒၣ်လၢ ပှၤအိၣ်လၢဒဲဖိကၠီသ့ၣ်တဖၣ်န့ၣ် လီၤတဲာ်ထီၣ်ဝဲန့ၣ်, နသုတရၢၢ်အံၤ နသုဟဲလၢယတၢ်လီၢ်တၢ်ကျဲ, သုတသ့ၣ်ညါအီၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤဟဲတတုၤက့ၤတတုၤကကျီဘၣ်, ပှၤဟဲမးတဘူၣ်နီတဆီဘၣ်, ထီၣ်ထီမးလၢနသုခံဂၤအံၤ, ပှၤကအီၣ်တုၤကအီၣ်လီၤသုဒဲး ကွၢ်လီၤဝဲပျဲၢ်ဖဲန့ၣ် အကျါတဒုခံဒုန့ၣ် ကဲ, သုလဲၤဂီၤထံၣ်, လဲၤဖီန့ၢ်ဝဲပှၤခံဂၤန့ၣ်တထံၣ်, အပျဲၢ်ခံဒုန့ၣ်ဟဲလံ, ဟဲညီဒု, ဒု, ဒုနၤ, ဟဲဘူးထီၣ်ဘူးထီၣ် ပှၤတၢ်ပိာ်ခွါန့ၣ် ခိၣ်က့ၤခံက့ၤတကဲလၢာ်ဒ်ဒီး, ပှၤမ့ၢ်ဖါတံၢ်မိၤဆိန့ၣ် ဘူးလီၤတၢ်လၢထၢမုၢ်န့ၣ် ထုးထီၣ်ဝဲမဲာ်တၢ်အူတၢ်ပီလၢကတဲာ်ကတီၤဘၣ်သ့ၣ်တဖၣ်န့ၣ်, ဘျီန့ၣ်ရိးဆူဒီးတၢ်အူတၢ်ပီတစဲးဖိနီၤ, တုၤလၢရိးဆူဝံၤလၢဝံၤလံ, တၢ်ခံဒုန့ၣ်ဟဲလံ, လၢဟဲဘူးကတုၤန့ၣ် ဖါတံၢ်မိၤဆိခူဝံၤဒီးမဲာ်န့ၣ် ဖြါ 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 တဘျီန့ၣ် အတၢ်ကိးပသူ ခံဒုန့ၣ်ဂဲၤပျုၢ်ဂဲၤစးဒ်သိးလိၤကိၢ်အူမနၤကိၢ်ဒ်သိးပှၤယီမးမ့ၣ်အူန့ၣ်, ဝ့ၢ်န့ၣ်ကိးပသူကိးပတီၤနၤ, လၢအခိၣ်ကတၢၢ်ဒုန့ၣ် ကွၢ်ထီၣ်ဝဲကၠီၣ်ထံမးသ့ၣ်, ကွၢ်ဝဲပှၤရၤန့ၣ် အ့ဟ့, မ့ၢ်နဆိကမိၣ်ဝဲနတၢ်ဂ့ၤတၢ်ဝါအိၣ်သ့ၣ်တရၢၢ်န့ၣ် မၤစၢၤနၤကသ့န့ၣ်, ဆိကမိၣ်ကဟုကယာ်နၤကနဲန့ၣ်ဧါ. ပှၤဖါတံၢ်မိၤဆိကွၢ်, ဒီးနမ့ၢ်ဘၣ်သးစါပၠးန့ၣ် စါပၠးသ့မၢတဲဝဲဒၣ်. တဲကတၢၢ်န့ၣ် ဖါတံၢ်မိၤဆိန့ၣ် တၢ်တဲပှ့ၢ်ဖှံဒီးမဲာ်န့ၣ် တၢ်သၢဒုန့ၣ် ပှ့ၢ်ကိးပသူလံ, ကိးပသူန့ၣ် ပှၢ်တကၠိဖိန့ၣ် လၢအခိၣ်ကတၢၢ်တဒုန့ၣ် ကွၢ်ဃီၤဒၣ်ဖါတံၢ်မိၤဆိန့ၣ် ကဲနၤအံၤ နရၤတလၢန့ၣ်နီၤ, နမၤဆါယိၤလိၤဒ်တမံၤမံၤတမျိုးမျိုးဒီး ယတပာ်အိၣ်မူနၤလၢၤဘၣ်. ယကအိၣ်နၤတုၤလၢန့ၣ်လီၤ တၢ်တနၤညါအံၤ, မ့ၢ်တန့ၢ်ဘၣ်မးမး ယတက့ၤဘၣ်. ဒီးဖါတံၢ်မိၤဆိတၢ်တဲအီၤဒီး နမ့ၢ်နာ်လီၤနကစၢ်သးနဟဲသ့, တၢ်မ့ၢ်နမ့ၢ်ဘၣ်သးအီၣ်ယၤဒီး နကဘၣ်ဂဲၤပျုၢ်တပဲာ်, တမ့ၢ်လၢယကအိၣ်ဃိဒိ ယကဒိးခီအီၣ်လီၤယသးယဲန့ၣ်တမ့ၢ်ဘၣ်. တၢ်ဂ့ၤလၢယစုပူၤဒီးအိၣ်ဒီဒူၣ်ညါ, နမ့ၢ်ဘၣ်သးသ့ၣ်ညါအဆံၣ်အခါအဟဲအီၤဒီး ဟဲဂီၤတခီ အိၣ်လၢန့ၣ်သ့ၣ်တရၢၢ်န့ၣ် တၢ်တဲပှ့ၢ်တၢ်တၢ်လံနၤဧၢနၤ, ကွၢ်ဃီၤပှၤကညီတဂၤန့ၣ် အတၢ်တပျံၤတၢ်ဘၣ် တၢ်ယူးယီၣ်ပာ်ကဲထီၣ်ဝဲနၤဧၢ, တၢ်တဲဆၢအီၤလံတက့ၢ်နၤဧၢ. တၢ်တီၢ်ဖိန့ၣ်သၢဒုန့ၣ်ဟဲဃီၤဒီးလံ. ဟဲဃီၤဘူးကတုၤန့ၣ် ဖ ဖါတံၢ်မိၤဆိန့ၣ် တၢ်တွဲပှ့ၤဖီထီၣ်ဒီးမဲာ်ကမူၣ်န့ၣ် ရိးတၢ်အူတၢ်ပီန့ၣ် အဖှံဒီးလံ. လၢဖှံန့ၣ်နၤ ပှ့ၤသၢဒုန့ၣ် ဒီးမ့ၢ်တဲလၢပ့ၢ်တၢ်တမ့ၢ်ပ့ၢ်တၢ်ယံၤဘၣ် ပှ့ၤဘျီန့ၣ် ကိးပသူကိးပတီၤဒီးလံ. ဒီးဂဲၤပျုၢ်ဂဲၤစးပိၢ်ရ့ၣ်အဝဲန့ၣ် ကျူမူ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 ကျူနၤဧၢ ပှၤပိၢ်ရ့ၣ်သးဘ့ၣ်တၢ်ကပၤထံးသရၣ်န့ၣ် ပှၤတဲပိၢ်စၢ်န့ၣ် မ့ၢ်သ့ၣ်ဖိဝၣ်ဖိဒ်ပှ့ၤကါညါ ပြီၤပြါ ပြီၤပြါ ပိၢ်ညါထီးထးထီးထး နီၣ်မံၤဘျ့ၣ်ကၠီနၤ. ဖီလီၤဖါတံၢ်မိၤဆိတဲအီၤ, သုဒွးသုသးဘၣ်လံဧါ. ကဲ, ယၤဒုးတအဲၣ်ဒိးမၤသံမၤဂီၢ်နသုဘၣ်, သုသံဒ်ဝံၤတဘျီလံ. ယတအဲၣ်ဒိးမၤသံနသုခံဘျီတဘျီဘၣ်. အဃိန့ၣ် နသုကျဲအိၣ်ဖဲလဲၣ်, နသုဟဲကျဲဖဲလဲၣ်တဘိလဲၣ်, က့ၤက့ၤလၢသုတၢ်လီၢ်တၢ်ကျဲန့ၣ် တဘၣ်လိၣ်ဟဲမၤတံာ်တာ်ယၤတဂ့ၤ. အဃိန့ၣ် ယၤနာ်က့ယတမၤတံာ်တာ်နသုယဘၣ်. ယဟဲဒၣ်ဖဲနသုတၢ်လီၢ်တၢ်ကျဲန့ၣ် ယဟဲယတၢ်ဂ့ၢ်တၢ်ကျိၤအိၣ်ဒၣ်တစဲးဖိတမှဲးဖိတၢ်လီၢ်. ပဟဲမၤပတၢ်ဂ့ၢ်တၢ်ကျိၤတၢ်ဖံးတၢ်မၤမ့ၢ်ဝံၤလီၤန့ၣ် ပကက့ၤလီၤ. ပတအဲၣ်ဒိးမၤတံာ်တာ်နသုယဘၣ်. ဝဲလၢအကျါတဒုန့ၣ် ခိၣ်ကတၢၢ်ဒုန့ၣ် ကွၢ်တၢ်န့ၣ်လံနၤ. နဆိကမိၣ်ဝဲဒၣ်န့ၣ် နတၢ်ဆိကမိၣ်န့ၣ်ညီတလၢန့ၣ်နီၤ. ပတုၤလၢနမၤဆူးမၤဆါဝဲဘျီဒီး ဒ်သိးပှၤနာ်က့သ့ၣ်တပျဲက့ၤနၤလၢၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်တၢ်သ့တၢ်ဘၣ်အိၣ်ထဲလဲၣ်ထဲလဲၣ်ဒီး ယတသ့ၣ်ညါဘၣ်. အဃိန့ၣ် တၢ်တနၤညါန့ၣ် ယမ့ၢ်တအီၣ်ဘၣ်နၤမးဒီး ယသးတမုာ်ဘၣ်. မ့ၢ်ဘၣ်ဃးလၢဖါတံၢ်မိၤဆိတၢ်တဲအီၤ တမံၤမံၤမ့ၢ်မ့ၢ်နစးပၠးသၢ နမ့ၢ်အဲၣ်ဒိးသ့ၣ်ညါဆံးအခါဆၢန့ၣ် ဟဲဃီ မ့ၢ်ဘၣ်သးထံၣ်နမိၢ်နပၢ်န့ၣ် ကိးတ့ၢ်ခီဘိခါန့ၣ် ဟ့ၣ်နသုတၢ်ခွဲးတၢ်ယာ် မၢသုက့ၤသုတက့ၢ်. မ့ၢ်အဲၣ်ဒိးသ့ၣ်ညါန့ၣ်ဟဲ ပှၤတကၠိဖိန့ၣ်ဟဲဃီဒီးလံ. နပှၤဟဲတၢ်တဘျီညါအံၤ တကၠိဖိန့ၣ် အဝဲသ့ၣ်သ့ၣ်သၢဒုန့ၣ် ခွဲးလီၤသးလံနၤ. အဝဲသ့ၣ်သ့ၣ်န့ၣ် ဝဲဝဲဝဲဒၣ်သ့ၣ်တခိၣ်ဖဲဖါတံၢ်မိၤဆိအိၣ်န့ၣ် ဝဲဒၣ်ဖဲဖါတံၢ်မိၤဆိန့ၣ် ဖါတံၢ်မိၤဆိန့ၣ် ထုးဒီးကျိချံနၤ. ပှၤကျိချံတၢ်အူတၢ်ပီန့ၣ်မုာ်မုာ်နီၢ်နီၢ်လီၤ. တုၤလီၤပာ်ဝဲဃဲ တၢ်သၢဒုဒုဝဲဒၣ်ချုးဒံး လၢမ့ၢ်ယိၤဃီၤစုတဒုဒုဒီး ကျီပာ်အီၣ်တဘျီဃီယဲဆိကမိၣ်ဝဲဒၣ် တၢ်မၤသၢဒုဘျီဒီး အဝဲကွၢ်တၢ်တတကုာ်ယဲၢ်ဘၣ်နၤ. ပှၤမ့မ့ၢ်တၢ်ပိာ်ခွါန့ၣ် တနီၤတစဲးပှၢ်တၢ်ယံာ်လၢဆံးကလီၤလၢ်နၤ. ဘၣ်ဆၣ်သနာ်က့န့ၣ် တၢ်နါလၢအကျါတဒုန့ၣ် တၢ်နါဖးဒိၣ်တဒုန့ၣ် အဝဲယိၤထီၣ်စုန့ၣ် ကဖီပျ့ၢ်ဝဲဒၣ်တၢ်ပိာ်ခွါတၢ်န့ၣ် ဖါတံၢ်မိၤဆိထံၣ်လီၤဝဲဒ်န့ၣ် တၢ်တဲအီၤဖိဒိၣ် ပလီၢ်သးတဲဝဲဒၣ်. ဝဲတဲတုၤချံတၢ်ဖီထီၣ်ဝဲတၢ်ပိာ်ခွါတၢ်န့ၣ် လၢဖီထီၣ်တၢ်ပိာ်ခွါတဂၤန့ၣ်ဝံၤန့ၣ် ဝ့ၢ် တၢ်တဒုန့ၣ် ကိးပသူညါ ကိးပသူလံ ကိးပသူန့ၣ် ဝ့ၢ်တဆံယထုးညါရီၤနၤ. တလီၤဆီန့ၣ် ပှၤကညီဖီဘၣ်မ့ၣ်အူအ့ၣ်ယုာ်ဘၣ်. ဖါတံၢ်မိၤဆိကွၢ်ဃီတဘျီဃီန့ၣ် သ့ၣ်ညါဝဲဒၣ်လံနၤဧၢ. လၢတၢ်ပိာ်ခွါန့ၣ် ဝဲကၠီၣ်ထံသးနၤအ့ ဒီးတၢ်ဒုန့ၣ်ဖီၣ်သးဒီးကိးပသူကိးပတီၤဝဲလဲၣ်. တဘျီန့ၣ် ဖါတံၢ်မိၤဆိန့ၣ် တၢ်တဲပှၤတၢ်တဲအီၤဖိဒိၣ် ထုးဘ့ၣ်လီၤဆိနဖဲတဘိန့ၣ် ဘ့ၣ်လီၤဆိနဖဲတဘိန့ၣ် ပှၤနၤ. တဘျီတၢ်ပိာ်ခွါန့ၣ် ဘ့ၣ်လီၤဝဲဖဲန့ၣ် ဘ့ၣ်လီၤဝဲဖဲလီၤန့ၣ် အဝဲဟ့ၣ်ဃီၤဖါတံၢ်မိၤဆိန့ၣ် ဖါတံၢ်မိၤဆိန့ၣ် ရိးဒီးတၢ်အူတၢ်ပီနံၤနူနံၤနူန့ၣ် စံၣ်လီၤဖဲထံအူထံပီပူၤန့ၣ် ပျဲးပျဲးပျဲးသးဒ်ကဲတၢ်တဲအီၤဖိဒိၣ် တဘၣ်လိၣ်မၤလၢာ်ကျိချံပှၤသးလၢၤဘၣ်. နတဝံထီၣ်လၢမုၢ်ပှၤဖီဒံးဒဲး. ပှၤဘျီန့ၣ် တၢ်ပိာ်ခွါန့ၣ် တယာ်တၢ်ခိတၢ်ခံတဘၣ်နၤ. တဘျီတၢ်ဆၢကတီၢ်တအိၣ်လၢၤဘၣ် တၢ်ခံဒ်သၢဒ်န့ၣ် ကယိၤဃီၤစုဒီး ပှၤတမ့ၢ်ဘၣ်ဃးလၢတၢ်ပိာ်ခွါန့ၣ် တဝံဒီးအဝဲဖဲတဘိန့ၣ် ဝူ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  တဝံဒီးတၢ်ပိာ်ခွါန့ၣ် တဝံတပျၢ်ဖိန့ၣ် ပှၤပကတဲမး မ့ၢ်ဘၣ်ဃးလၢ အဝဲဖဲတဘိန့ၣ် ဘၣ်ကၠီၣ်ဒီးထံထံခးဖျိးမနၤဖျိးန့ၣ် တကၠိဖိန့ၣ် ဒ်အတၢ်ကပြုၢ်လီၤလံနၤ. တၢ်ကပြုၢ်လဲၤမၤညါဘီ လၢဘီန့ၣ် တဲတၢ်ဝံတၢ်နါသ့ၣ်န့ၣ် ပှ့ၢ်ကိးပသူလံ ကိးပသူသပှၢ်ကတၢၢ်န့ၣ် ပှၢ်ဒ်သိးလၢတူၢ်ဘၣ်တၢ်နးဒိၣ်န့ၢ်အလီၢ်ဒံးနၤ. ပှၢ်တၢ်ပိာ်ခွါန့ၣ် တဝံဒီးတဝံ တဝံဒီးတဝံန့ၣ် ပှၢ်ဖဲတဘိန့ၣ် တၢ်ကပြုၢ်ကပြီၤဒီးလီၤမၢကမၣ်ယဲနၤ. ပှၢ်လၢန့ၣ် ခံဒ်သၢဒ်ဘၣ်ဒီးကနၣ်လိာ်ညါလၢၤဘၣ် ပှၤတဖှဲးန့ၣ်ဘၣ်ဒီးမၤတန့ၢ်လီၤနၤ. ပှၤသ့ၣ်ရၢပှၤအိၣ်ဒီးတၢ်ဂ့ၤတၢ်ဝါမုၢ်မုၢ်နီၢ်နီၢ် ဘၣ်မ့ၢ်ဒၣ်မိၤဆိဖးဒိၣ်လီၤ. ဟ့ ကိးလီၤသးဖဲန့ၣ် ခံဒ်သၢဒ်န့ၣ် က့ၤတခီတဝဲ ဝဲတကၠိဖိန့ၣ် အဝဲသ့ၣ်န့ၣ် က့ၤကံၣ်ညါဒီးအု ဒီးအု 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 က့ၤကံၣ်န့ၣ်န့ၣ် လီၤမၢ်လၢတၢ်ခံးကျါနၤ. တုၤလၢလီၤမၢ်တၢ်ခံးကျါဒီး ဝ့ၢ်တၢ်ပိာ်ခွါန့ၣ် ကွၢ်လီၤဖဲဃဲ ဃဲဃဲဃဲနၤ. တဘျီဖါတံၢ်မိၤဆိတဲအီၤ ပှၢ်နၤတၢ်တဲအီၤဖိဒိၣ် မ့ၢ်ဘၣ်ဃးလၢနဖဲတဘိဒီး ပှၢ်ဂ့ၤမုၢ်နီၢ်နၤ မ့ၢ်နလဲၤန့ၢ်ယဘျဲၣ်နၤဒ်တဲ သးဖဲတဘိဒီး သးပာ်ဟ့ၣ်သးသးလၢသးနီၢ်ဆံးခါလံမး တဲဝဲဒၣ် တၢ်မၤသးဟးလံၤအီၤန့ၣ် သးတသ့ၣ်ညါလၢအအိၣ်ဒီးတၢ်စိတၢ်ကမီၤယဲဘၣ်. ဖါတံၢ်မိၤဆိ မ့ၢ်ဘၣ်ဃးလၢ ဖဲတဘိဒီးမုၢ်နီၢ် ကနဲအပျံၤန့ၣ် ကဲဒၣ် မ့ၢ်ဘၣ်ဃးလၢပကၠီၤဖးဒိၣ်ဒီတဘိညါ ဖါတံၢ်န့ၣ် ပလၢၢ်ဘၣ်စိကမီၤန့ၣ် မ့ၢ်ဘၣ်ဃးလၢအသးတဖျၢၣ်န့ၣ်ဒီး ပှၤပှၤတ့ပှၤမၤမုၢ်မုၢ်နီၢ်နီၢ်လီၤ. အဃိန့ၣ် တၢ်ဂ့ၤတၢ်ဝါသ့ၣ်ရၢအံၤ မၤလီၤမၢ်ရ့တၢ်တဲအီၤဖိဒိၣ်. ဝဲတဘျီန့ၣ် အဝဲသ့ၣ်န့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူ နံၤနူလီၤန့ၣ် ပှၢ်မ့ၢ်ဘၣ်ဃးတၢ်ပိာ်ခွါန့ၣ် ကွၢ်ထီၣ်ဒီးဖါတံၢ်မိၤဆိမဲာ်သးနၤ ပှၢ်နၤတမံၤဘၣ်တၢ်တဲအီၤဖါတံၢ် အိၣ်မၤဒီးဘီၣ်သိၣ်ဝံနါဝံၤ မၤဒီးလၢတၢ်ဝံတၢ်နါ ဝဲမံက့ၤတန့ၢ်လဲၣ်လဲၣ်နၤ, နမံမ့ၢ်တန့ၢ်ဘၣ်ဒီး နအိၣ်ခိးက့ၤတၢ်ဝံၤလီၤ တၢ်တဲအီၤဖိဒိၣ်, ဟါ, ဒီးနမ့ၢ်အိၣ်ခိးတဂၤလၢ် တၢ်တဲအီၤ ဖါတံၢ်အိၣ်ခိးဘှါ, တလိၣ်ကိၢ်ဒီးတၢ်တဲအီၤ တမ့ၢ်လၢဖါတံၢ်ကမံဘၣ်, ဘၣ်မနုၤဃိလဲၣ်န့ၣ် ဖါတံၢ်ကသွ့န့ၢ်အါထီၣ် ဖါတံၢ်ကျိချံ ပှၤသးကမၤဆူၣ်ထီၣ်ဖါတံၢ်အကျိတထံၣ်, တၢ်ပှၤခွါတကနၣ်ဃီလိၤညါမ့ၢ်မံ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 ဒီး မၤဆူၣ်ထီၣ်န့ၣ်လၢယကျိက့မး တၢ်တဲအီၤ, တလိၣ်ဘၣ်တၢ်ခါန့ၣ် ဖါတံၢ်ဒုးဆိကမိၣ်ပာ်လံ တၢ်တဲအီၤ, အံၤဒုးမုၢ်ဒုးဘူးထီၣ်ကဝါလံ, အိၣ်ဒီး2နၣ်ရံၣ်3နၣ်ရံၣ်အမုၢ်ဝါထီၣ်လီၤ, အဃိန့ၣ် ခိးကွၢ်ဆိဘၣ်ဖါတံၢ်ကျဲနီၤ, တၢ်မ့ၢ်ဟဲမံမံန့ၣ် တဲဆိဘၣ်ဖါတံၢ်နၢ်ဟူဧါ, တမ့ၢ်ဖဲန့ၣ်ခိးကွၢ်တၢ်ခါဒီးအိၣ်အီၤဘှီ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  တဘျီန့ၣ် ပာ်လီၤဝဲအကျိချံပှၤသၣ်ဒီးအကျိမိၢ်ပှၢ်ဝံၤလီၤဒီး, ဝဲဖါတံၢ်မိၤဆိန့ၣ်ရိဒီးတၢ်အူတၢ်ပီလံ, အဝဲသွ့လီၤဝဲကျိချံပှၤသၣ်ဒီးအကျိတခိၣ်န့ၣ်အသးန့ၣ်, ဝဲတၢ်တွဲ, ဝဲရိဒီးရိ, ရိဒီးရိနီၤ, ရိတပှၢ်တၢ်န့ၣ် ထီၣ်ဘးညါပနံး30ဆံနၤ, ပနံး30ဆံဝံၤလီၤန့ၣ် အဝဲထုးထီၣ်ဝဲဒၣ်အဒီတဘ့ၣ်နီၤလၢ ဒီတၢ်အူတၢ်ပီလီၤ, ကွဲးလီၤဖဲကျိခံခိၣ်န့ၣ်အလိၤန့ၣ် ဒီးကွဲးလီၤဝဲအ့ကွဲးဆးလီၤခဲန့ၣ် ခံထံၣ်သၢထံၣ်လီၤဒီးအတၢ်ဝံၤညါယလၢနၤ, တုၤလၢဝံၤလီၤဒီး ဖါတံၢ်မိၤဆိန့ၣ်ဟ့ၣ်လီၤကျိချံပှၤသၣ်တၢ်အူတၢ်ပီန့ၣ် ဖဲန့ၣ်တနီၤဒီး ကဲတၢ်တဲအီၤဖိဒိၣ်, မ့မ့ၢ်တဘျီညါအံၤဒီး ပှၤလီၢ်ကိၢ်လီၤရ့, ဘီသိၣ်ဝံနါဖဲမဟါသၢဒုန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ် ပမ့ၢ်တိၢ်ဒီးဒုး, နခးတဘျီညါန့ၣ် ခးကဲထီၣ်လံတံၢ်တဲ, နခးတထံၣ်ဃီလၢသံလီၤ, ဖါတံၢ်ဒီးမၤဆူၣ်ထီၣ်ဒိၣ်န့ၢ်အလီၢ်ဒံး, တၢ်ဖဲမုၢ်ကုဖဲ မဟါဝဲဒၣ်ဖုဂုန့ၣ် သးခးန့ၣ် တဲဝဲဒၣ် ကျိချံဒီးတၢ်အူတၢ်ပီလီၤ, တၢ်မၤသးခးန့ၣ် လၢတၢ်ပြဲၢ်မုၢ်ဆ့ၣ်မုၢ်ဝီလီၤ, တၢ်မၤတိၢ်လီၤဘီသိၣ်ဝံနါလၢအကၠိဆူၣ်ဒီးမၤတန့ၢ်တဝါဘၣ်, မ့ၢ်တဘျီညါဒီး လိၣ်ကိးမိၢ်ကိးပၢ်လီၤဘၣ် ကဲထီၣ်ကိးထံၣ်ဒဲးလီၤ တၢ်တဲအီၤ ဒီးကဲတၢ်တဲအီၤဖါတံၢ်န့ၣ်တမံၤအီၤ, ဘၣ်ဒီးကဘၣ်မ့ၢ်တစဲးတၢ်အံၤ ဘူးဒီးလၢမုၢ်ကဝါထီၣ်လံ ကဲ မ့မ့ၢ်မ့ၢ်လၢဆိကမိၣ်တၢ်တၢ်ဟဲနီတမံၤလၢၤဘၣ်လဲၣ်, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တီၢ်လီၤဒီးမံ, မံဒီးမံ, မံမံမံပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် အဝဲသ့ၣ်န့ၣ် မုၢ်ဝါထီၣ်တုၤလီၤဒီး ကွၢ်သ့ၣ်ခီၣ်ထံးမနၤခီၣ်ထံး, ဒီးသ့ၣ်ကၢ်မနၤကၢ်မဟါကီးသ့ၣ်တဖၣ်န့ၣ်ဒီး အတၢ်အိၣ်ဝဲလီၢ်လီၢ်န့ၣ် တၢ်ပိာ်ခွါန့ၣ် ကွၢ်ဃီတမ့ၢ်ဘၣ်တၢ်တဲအီၤဖါတံၢ်, ဒီးသ့ၣ်ကၢ်ဝၣ်ကၢ်သ့ၣ်တဖၣ်န့ၣ် ဖဲလဲၣ် အအိၣ်ဖျါမုာ်လီၢ်လီၢ်မတၤန့ၣ်ဟါ, ဘၣ်ယၤမနၤကီးဒီးကၢ်ဖးန့ၣ်ဒီး, သ့ၣ်ညါဘၣ်ဒီးဝဲတၢ်ဝံတၢ်နါသ့ၣ်တဖၣ်တဘျီခီၣ်မၤကဒါပမဲာ်သၣ်ဟဲဒ်ဟဲလီၤ, ဘၣ်ဆၣ်သနာ်က့န့ၣ် ကနၣ်ဃုာ်ရ့တၢ်တဲအီၤဖိဒိၣ် ပစံၣ်လီၤသ့ၣ်ခီၣ်ထံးလီၤ. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဟဲက့ၤစံၣ်လီၤသ့ၣ်ခီၣ်ထံးန့ၣ် ဟဲက့ၤစံၣ်လီၤ ဟဲက့ၤစံၣ်လီၤတၢ်ပျီပဒီယလီၤ. တဘျီဟဲက့ၤစံၣ်လီၤတုၤဖဲသ့ၣ်ခီၣ်ထံးလီၤဒီး ဖီတ့ၢ်အီၣ်တၢ်ဝံၤလီၤဒီး ဖျီကဒီးဆူညါနၤ, အဝဲခံဂၤန့ၣ် လွဲၢ်ဒီးလံ, လွဲၢ်ဒီးလွဲၢ်, လွဲၢ်လွဲၢ်လွဲၢ်ဖၠါ ပကဘၣ်ဖဲ9နၣ်ရံၣ်န့ၣ်, ဖါတံၢ်မိၤဆိန့ၣ် ပတုာ်မၤညါဖျီနၤ, တဘျီဖါတံၢ်, နပတုာ်ဘၣ်လီၤတံၢ် တၢ်တဲအီၤဖီဒိၣ်, ဖါတံၢ်ဒ်ပလၢၢ်ဘၣ်ဝဲဒၣ်ဘီသိၣ်ဝံနါသ့ၣ်တဖၣ်န့ၣ် အကၠိလံ, ဟါ, ဒီးအိၣ်ဖျီတဝဲ, ကဘၣ်အိၣ်ဖဲတၢ်ကိၢ်တၢ်ဃၢၤတခွ့တခွါလီၤ, တၢ်မဲာ်ညါန့ၣ် ထံအသ့ၣ်ဖူဖဲန့ၣ်တဖုန့ၣ် အိၣ်လီၤတပှီတပူၤန့ၣ်ထံဧါ, ကဘၣ်အိၣ်ဖဲန့ၣ်တဒုဒုတဝဲဒၣ်, ပှၤဖါတံၢ်မိၤဆိန့ၣ် ထုးလီၤဝဲကျိလၢစုလိၤစပၢဆၢဘၣ်လံဧါ, လၢန့ၣ်နဂၤသ့ၣ်ထုးဘၣ်လံ ပှၤစုတနီၤယဲနၤ, ဖါတံၢ်မိၤဆိတၢ်တဲအီၤဖိဒိၣ်, တဘၣ်လိၣ်ပျံၤအရ့ဒ်တဲ နမ့ၢ်ပျံၤအီၤဒီး နမၤတၢ်တဘူၣ် မၤတၢ်တသ့တကဲထီၣ်တၢ်နီတမံၤဘၣ်, ကကုဒီးကဲထီၣ်တၢ်သံတၢ်ပှၢ်ခီလီၤလီၤလီၤ. အဃိန့ၣ် နကဘၣ်ပာ်ဆူၣ်ဒီးနသး ပာ်နသးမ့ၢ်ဒူ, ထဲန့ၣ်မးဒီးနမၤစၢၤဖါတံၢ်ကသ့လီၤ. ဘၣ်မနုၤဖါတံၢ်ဒ်ကျိတခိၣ်လီၤ, မဲာ်ချံခံဖျၢၣ်လီၤ, ကွၢ်တၢ်တကုာ်ခဲလၢာ်ဘၣ်. အဃိန့ၣ် ကွၢ်တၢ်ခိၣ်တၢ်ဃၢၤကဲထီၣ်တၢ်တဲအီၤဖိဒိၣ် ပှၤလဲၤတဲကတၢၢ်န့ၣ် ဘီသိၣ်ဝံနါဖဲတၢ်မဲာ်ညါဒုန့ၣ် မုၢ်ဆါခီဒ့တက့ၢ်လဲၣ် ဟဲညီတဖိထီၣ်လံ. လၢဟဲညီတဖိန့ၣ် ပှၤဖါတံၢ်မိၤဆိန့ၣ် ကျီပာ်အိၣ်ထီၣ်လံနၤ လၢဖါတံၢ်မိၤဆိကျီပာ်အိၣ်န့ၣ် ရဲၣ်အဝဲန့ၣ် ဘြီ ပှၤကိးပသူလံ, ဂဲၤပျုၢ်ဝဲန့ၣ် ခံထံၣ်သၢထံၣ်န့ၣ် ပှၤမၤဆိတ့ၢ် အတၢ်သ့ၣ်ညါမဲာ်လ့ၤတက့ၢ်နၤ ပှၤ တဘျီန့ၣ် ဖါတံၢ်မိၤဆိန့ၣ် တ့ၢ်လီၤကရီကျီချံလံ, ပှၤတ့ၢ်လီၤကရီကျီချံဖျဲၣ်မးနၤဧၢ, ပှၤဖဲန့ၣ်သတူၢ်ကျါန့ၣ် လၢတၢ်ကတီၢ်ထဲဖဲန့ၣ် အခ့ဒုန့ၣ် ကွၢ်ကၠီဃီၤဖဲတၢ်ပိာ်ခွါတၢ်န့ၣ်အိၣ်န့ၣ် တၢ်ကၠီဖိန့ၣ် ဟဲညီတဖိဃီလံနၤဧၢ, လၢဟဲညီတဖိဃီန့ၣ် တၢ်ပိာ်ခွါန့ၣ် ပာ်ဆူၣ်ထီၣ်ဝဲသးလံ, ပာ်ဒူထီၣ်ဝဲသးန့ၣ် တၢ်ကၠီဖိန့ၣ် ပညိၣ်ဃီၤဖဲအကျါတဒုန့ၣ် ကျီပာ်အိၣ်ထီၣ်ဒီးလံနၤ လၢကျီပာ်န့ၣ် ကိးပသူကိးပတီၤငွဲၣ်လီၢ်န့ၣ် ဖဲန့ၣ်တဖျၢၣ်ဖိန့ၣ်သံ လၢဝဲတဒုန့ၣ် ဟဲညီဘိကတုၤလံတၢ်ပိာ်ခွါတၢ်န့ၣ်အိၣ်လံဒီး ဖါတံၢ်မိၤဆိန့ၣ်တ့ၢ်လီၤကျီချံဝံၤန့ၣ် ကွၢ်ဃီၤထံၣ်အီၤလီၤန့ၣ် ခးကဒီးဖဲန့ၣ်တထံၣ်ဒီး လၢကျီပာ်အိၣ်ဒီးတကဒီးတဘျီညါအံၤဒီး တၢ်သၢဒုန့ၣ် အတၢ်မၤဝံၤ သံညါမဲာ်လ့ၤတက့ၢ် တၢ်ပိာ်ခွါတဘျီ နဒွးသးဘၣ်ဘျီညါအံၤ ပှၤတၢ်ဘျုးလီၤ တၢ်တဲအီၤဖါတံၢ်ဧၢ နမၤစၢၤသးန့ၣ် တလိၣ်တၢ်ဘျုးဘၣ် တၢ်တဲအီၤဖိဒိၣ် နၤနာ်က့နမၤစၢၤဖါတံၢ်ယဲလီၤ တၢ်တဲအီၤ တဘျီဒီးဖါတံၢ်မိၤဆိတဲပှၤ တဘီသိၣ်ဝံနါစဲးပှၢ်ဘံဘူစၢၤသၢပြး မ့ၢ်တဘျီညါကတၢၢ်ကတာ်ထီၣ်ဝဲတထံၣ် ကဲဖိဒိၣ် ကနၣ်ဃုာ်ဒီးဘီသိၣ်ဝံနါသ့ၣ်ရဲၣ် လီၤကီဘ့ၣ်လီၤကီမဲာ်တၢ်နီတမံၤဘၣ် ဖျီကဒီးဟီဆူညါန့ၣ် ပှၤဝဲသ့ၣ်န့ၣ်ဖျီ ဒီးဆူညါန့ၣ် အဝဲလဲၤ ဘျဲဘျဲဘျဲတုၤလီၤလၢတၢ်လီၢ်ဖဲန့ၣ်တကွဲးနၤဧၢ, တုၤလီၤဖဲတၢ်လီၢ်ဖဲန့ၣ်တကွဲးန့ၣ် တၢ်ပိာ်ခွါန့ၣ်ထုးထီၣ်ဝဲဟီၣ်ခိၣ်ဂီၤတဘ့ၣ်နၤ, ဟီၣ်ခိၣ်ဂီၤတဘ့ၣ်န့ၣ် ဒ်သိးပှၤတ့ၢ်ဝဲလၢတၢ်ဖိတၢ်လံၤအဘ့ၣ်အကုလီၤနၤဧၢ. ပှၤတုၤလၢအဝဲကွၢ်လီၤဝဲဝံၤ အဝဲဟးလူၤစၢ်ကွၢ်ဖဲတၢ်ခိၣ်တၢ်ဃၢၤန့ၣ် အိၣ်လၢထံကျိထံတြီၤလၢထံမိၢ်တြီၤ မ့ၢ်ထံထီၣ်ပၢဧါ, တလၢၢ်ကဆိလ့ကဆိနၤဧၢ. အဝဲဟးလူၤစၢ်ကွၢ်တဖျၢၣ်ဖိန့ၣ် အမဲာ်သၣ်ချံလဲၤချ့ဝဲလၢတၢ်မဲာ်ညါန့ၣ် အိၣ်ဒီးလၢၢ်ဖးဒိၣ်ခံဘ့ၣ်န့ၣ် ပှၤတပြံဘၣ် လၢဘ့ၣ်ပှၢ်ဖးလဲၢ်ဖဲန့ၣ်ခံဘ့ၣ်န့ၣ် ခီၣ်ထံးန့ၣ် အဝဲထံၣ်ဒီးဖဲန့ၣ်တမံၤနၤ, ဝံၤတဘျီန့ၣ်လဲၤကံၣ်မးတူၢ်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  အဝဲထံၣ်လံ အဝဲသးခု အိၣ်မဲာ်သပှၢ်ကတၢၢ်လီၤမၢ် တၢ်အံၤဆိကမိၣ်သးလၢတအိၣ်ဘၣ် အံၤတၢ်လီၢ်တၢ်ကျဲသ့ၣ်တဖၣ်ဒီး ဝ့ၢ်ဝဲသူၣ်ခုသးခုန့ၣ် ဖါတံၢ်မိၤဆိလဲၤဃီၤပြီပြီဒီး မတၤဒုလီၤတၢ်တဲအီၤဖိဒိၣ်, ဒီးနထံၣ်မနုၤဒုလဲၣ်. ပှၤတၢ်တဲအီၤဖိဒိၣ် တၢ်တဲအီၤဖါတံၢ်, ပီၤပီၤတဝဲဒၣ် ပီၤသ့ၣ်တဖၣ်အံၤ တၢ်လၢပီၤတခိၣ်အံၤန့ၣ် အသးနံၣ်န့ၣ်အိၣ်လၢ နံၣ်လၢအကယၤမးကယၤလံ အိၣ် 400 500 လံ တဝဲဒၣ်ပီၤတခိၣ်အံၤ. ဖါတံၢ်မိၤဆိကွၢ်လီၤ ကဲဃဲနၤ ဒီးပီၤတခိၣ်အံၤဒုး ဖါတံၢ်မိၤဆိစးထီၣ်မ့ၢ်လၢကဲဒၣ်မိၤဆိန့ၣ်ဒုး တၢ်တဲဒၣ် တထံၣ်ဘၣ်နီတဘျီယဘၣ်, တၢ်မၤနၢ်ဟူဒုးနၢ်ဟူဘၣ်လၢအဂ့ၢ်လီၤမၢ်. ဒီးကွၢ်လီၤပီၤတခိၣ်အံၤ ပီၤဒုးဒ်လဲၣ်တမံၤဒီး တတဲဝဲယဘၣ် တဲလၢပီၤလၢအသးနံၣ်အိၣ်လၢ 400 500 သ့ၣ်တဖၣ်န့ၣ် ပှၤတၢ်အိၣ်ဖးဒိၣ်ဖိညါယဲနၤ ပီၤတခိၣ်န့ၣ်. တၢ်မၤဖါတံၢ်မိၤဆိကွၢ်လီၤပိာ်ပာ်ဒီး အတၢ်အိၣ်တခိၣ်ဖဲန့ၣ်ယလီၤ. ဖါတံၢ်မိၤဆိတၢ်တဲအီၤဖိဒိၣ်, တၢ်လၢနဟဲဖဲပှၢ်ပူၤနလိၣ်ဘၣ်တၢ်တခါအံၤလၢ်. လိၣ်ဘၣ်တၢ်တခါအံၤလီၤ. တၢ်တဲအီၤဖါတံၢ်ဧၢ, အံၤဘၣ်မနုၤအခါ သးအိၣ်ဒီးသးမိၢ်ခံဂၤန့ၣ် သးမိၢ်ဒုးအိၣ်တဆူၣ်အိၣ်တချ့ယဲဘၣ် သးဝဲဒၣ်န့ၣ်, သးမၤလၢကသံၣ်ကပၢ်လၢန့ၣ်တကပၤဒီး သးမိၢ်အဆိက့ၣ်န့ၣ်တဒ်သိးနမါဘၣ် တၢ်တဲအီၤ. အဃိန့ၣ်ဒုး သရၣ်ဒီးတဲယၤတဂၤလၢ ဖဲပှၢ်တဘ့ၣ်အကိာ်ပူၤန့ၣ် အိၣ်ဒီးပီၤဖးဒိၣ် ပီၤကသံၣ်တခိၣ်န့ၣ် တဲဝဲဒၣ်, အဃိဒီး အိၣ်တခိၣ်လီၤတဲဝဲဒၣ်. ဖါတံၢ်မိၤဆိကွၢ် မ့ၢ်ယၤတၢ်လီၢ်တၢ်ကျဲအံၤ နကွၢ်ဒ်အိၣ်တခိၣ်လီၤ ကဲတမံၤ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 တက့ၢ်တခီ, တဘျီန့ၣ် အဝဲသ့ၣ်န့ၣ်ခံဂၤန့ၣ် ပျးထီၣ်ကျဲဒီးဟဲက့ၤဝဲနၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤန့ၣ် မ့ၢ်တဲလၢဖုၣ်န့ၣ် ဟဲက့ၤလၢကျဲန့ၣ် ဟဲက့ၤမ့ၢ်တ့ၢ်တနၤခံနၤန့ၣ် ပှၤတၢ်တဟဲမၤတံာ်တာ်တၢ်နီတမံၤလၢၤဘၣ်နၤဧၢ, တၢ်ဟဲလၢကျဲန့ၣ် ဘၣ်နီၢ်စ့ဘၣ်ဝဲတၢ်သ့ၣ်တဖၣ်န့ၣ် တၢ်ပျံၤတၢ်ယီၢ်ကၢ်တၢ်လၢာ်လံဒီး ပှၤနၤတဘျီလီၤန့ၣ် အဝဲသ့ၣ်ခံဂၤန့ၣ် ဟဲက့ၤဒီးဟဲက့ၤ, ဟဲက့ၤဟဲက့ၤတုၤလၢ အဝဲဒၣ်ပကတဲမး ဖါတံၢ်အဟံၣ်အဒူအတဝီလီၤဒ်န့ၣ် ပှၤဖါတံၢ်နာ်က့သ့ၣ်ဒုး တမၤယံာ်မၤနီၢ်သးယဲဘၣ်. တဘျီန့ၣ်က့ၤလီၤပၠးဖိဒိၣ်ခွါန့ၣ် အခံလၢခူပူၤလၢဝ့ၢ်ပူၤပူၤလီၤလၢသဝီဖးဒိၣ်လၢန့ၣ် တဘျီအဝဲဖါတံၢ်မိၤဆိန့ၣ် က့ၤလီၤတုၤလၢသဝီဖးဒိၣ်မးလီၤဒီး တၢ်ပိာ်ခွါန့ၣ် က့ၤအိၣ်လၢကစၢ်ဟံၣ်ကစၢ်ဃီန့ၣ် စံးဘျုးစံးဖှိၣ်ဖါတံၢ်မိၤဆိဝံၤလီၤဒီး ဟ့ၣ်ဝဲကျိၣ်ဖိစ့ဖိ, ကျိၣ်ဖိစ့ဖိန့ၣ် ဟ့ၣ်အါထီၣ်ဝဲ bonus အဝဲဖံးစံးတစဲးဖိတမှဲးဖိယဲဒီး တဘျီဖါတံၢ်န့ၣ် လဲၤထံၣ်ဝဲအမါန့ၣ် ပှၤတဘျီညါန့ၣ် အမါန့ၣ် အဆ့ၣ်နီၤတဲနံၤတဲအ့ဒၣ်သ့လံ. တဘျီလဲၤကးဝဲကသံၣ်သရၣ်မုၣ်ဧါ မ့ၢ်ကသံၣ်သရၣ်ခွါ, ဖဲန့ၣ်တၢ်တဲလၢတသီခံသီဒီးအတၢ်က့ၤန့ၣ်လီၤ အတၢ်ဘျါထီၣ်လံ တဲဝဲဒၣ် ကဘၣ်မံအိၣ်ကဘၣ်အိးထီၣ်က့ၤအဂံၢ်အဘါ. တဘျီန့ၣ် ဖါတံၢ်မိၤဆိန့ၣ် စံးဘျုးစံးဖှိၣ်အနီၢ်ဝဲဝံၤလီၤဒီး အိၣ်ဖဲန့ၣ်တသီခံသီ တုၤလၢအမါဘျါဝဲဒၣ်မူးမူးနီၢ်နီၢ်လီၤန့ၣ် ဖါတံၢ်မိၤဆိန့ၣ် ဟဲက့ၤဝဲလၢကစၢ်ဒူကစၢ်တဝီန့ၣ်, ဟဲက့ၤတုၤဖဲကစၢ်ဒူကစၢ်တဝီတဘျီညါန့ၣ် သူၣ်ခုသးခုဂ့ၤမး, ဖါတံၢ်မိၤဆိန့ၣ် ဖံးအီၣ်တၢ်မၤတၢ်ဒ်သိးညါလၢအပူၤကွံာ်န့ၣ်လီၤ. အိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီး ကတၢၢ်ဝဲဒၣ်န့ၣ်လီၤ. ကဲနၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢမိၤဆိဖးဒိၣ်ဖးဒံး, မိၤဆိဖးဒိၣ်ဖးဒံးနၤနီၤ, တၢ်တဲတဖျၢၣ်ဒုးကတၢၢ်တၢ်ဖဲလီၤ. အကူာ်ခံအကူာ်သၢဒုးတအိၣ်ဘၣ်. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် အကမူးကမၣ်မ့ၢ်အိၣ်ဒီး တလၢကၠီၤကွၢ်လၢသရၣ်သမါ သီဘူၣ်သီခါ, မ့ၢ်ဘၣ်ဃးလၢဖိဒိၣ်ကၢ်လံၤဖီခိၣ်မ့ၢ်သ့ၣ်မ့ၢ်ဂ့ၤ, အဃိန့ၣ်ဝံသးစူၤလီၤ. တၢ်တဲဒုးပတဲဒၣ်အါဖျၢၣ်ဒီးလီၤတိၢ်လီၤတဲာ်ကမူးကမၣ်အိၣ်. အဃိန့ၣ်န့ၣ် ပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဘၣ်ယဲပှဲၤပှဲၤလီၤ. မ့ၢ်ပှၤကနၣ်မုာ်မုာ်ဒ်တဘၣ်ဘၣ်. အဃိန့ၣ်ဒီး မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.